Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီးဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲဂုာ်စၢၤန့ၢ်ကဒီးသုတၢ်တဲလၢအသီတဖျၢၣ်, ဒီးတၢ်တဲတဖျၢၣ်န့ၣ် ဘၣ်တၢ်ကိးမံၤကိးသၣ်လၢကီၢ်ဖ့ရ့, ကီၢ်ဖ့ရ့ ဒီးတၢ်တဲတဖျၢၣ်န့ၣ် ဟဲခီဖျိဝဲသးလၢ ပဒီပုၢ်ဝဲၢ်ခွါရၢ်ခိၣ်သူအအိၣ်ကဒီးလီၤ. အဃိန့ၣ်ကစၢ်ဒီးနၢ်ဟူဘၣ်ဝဲတလၢာ်က့ၤဘၣ်, ဒီးယဲယနၢ်ဟူဒ်ယနၢ်ဟူတပစၢ်အသိးဒီး ယကတဲဂုာ်စၢၤန့ၢ်က့ၤသု, အတလၢတပှဲၤဘၣ်, တၢ်တဲသ့ၣ်တဖၣ်အံၤ ပှၤသူၣ်က့သးပှၢ်တဲလီၤဘၢက့ၤဝဲတနီၤ, အဃိန့ၣ်ဒီး သုသ့ၣ်ဃီဒီးတဲဝဲတၢ်လၢ တၢ်တဲန့ၣ် ပတဲလၢာ်အီၤတသ့ဘၣ်, တၢ်အီၣ်န့ၣ်ပအီၣ်လၢာ်အီၤသ့ တဲဝဲ, အန့ၣ်ပာ်မံၤပာ်ပှၢ်အတၢ်စံးတၢ်ကတိၤအိၣ်တ့ၢ်ပာ်, အဃိဒီးဘၣ်ဃးလၢကီၢ်ဖ့ရ့န့ၣ် ပှၤအကနၢ်ဟူဘၣ်ဝဲဒုးကအိၣ်တနီၤ ယဆိကမိၣ်မးနီၤ, ဘၣ်ဆၣ်သနာ်က့ဒီး ယဆိကမိၣ်လၢပှၤနၢ်ဟူဘၣ်ဝဲနာ်က့န့ၣ် တမ့ၢ်လၢအကလၢာ်ကစ့က့ၤဘၣ်, တမ့ၢ်လၢအကအိၣ်ခဲလၢာ်ခဲဆ့က့ၤဘၣ်. အဃိန့ၣ်ဒီး မ့မ့ၢ်လၢယဲယနၢ်ဟူဘၣ်အံၤန့ၣ် ယကတဲဂုာ်စၢၤန့ၢ်က့ၤသု ဖိသ့ၣ်လံၤသ့ၣ်, ကနၣ်အီၤဒီးဒိသူၣ်ဒိသး, ဒီးတၢ်တဲဝဲအံၤန့ၣ်န့ၣ် မ့ၢ်ဒၣ်တၢ်တဲလၢအိၣ်ဒီးအလုၢ်အပှ့ၤ လၢကဲထီၣ်အသး အနံၣ်လၢ အဆံအကယၤကထိ လၢပတသ့ၣ်ညါလၢၤဘၣ် လၢပတထံၣ်ဘၣ်လၢၤဘၣ်, အိၣ်တ့ၢ်ဒၣ်လၢပနၢ်ဟူဘၣ်လီၤ. အဃိန့ၣ်ဒီးပှၤလၢကနၣ်ဝဲမ့ၢ်တသ့ဘၣ်န့ၣ် ပာ်ကဲအီၤဒ်သိးဒီးတၢ်တဲပူဖိ တၢ်တဲမုၢ်နၤဖိဝံၤလီၤ. ပှၤလၢကနၣ်ဝဲမ့ၢ်သ့, အဃိန့ၣ်ဒီး န့ၢ်အီၤ, ဟံးပာ်ဃာ်န့ၢ် သ့ၣ်ညါန့ၢ်က့ၤ ပလုၢ်ပလၢ်. အဃိဒီးတၢ်လၢကီၢ်ဖ့ရ့န့ၣ် အခီၣ်ထံးန့ၣ်မၤသးဒ်အံၤ တၢ်တဲဝဲဒၣ်ပှၤတဝီဖိအိၣ်ဝဲတဖျၢၣ် တဝီဖိတဖျၢၣ်န့ၣ် ဟံၣ်ခိၣ်ကအိၣ်ဒၣ်ဖျၢၣ်တဆံလီၤ. ဒီးလၢပှၤဟံၣ်ခိၣ်အဖျၢၣ်တဆံအကျါန့ၣ် အိၣ်ဝဲဒၣ်ဒီးပှၤနီၢ်ဒါမါဝၤခံဂၤ, ပှၤနီၢ်ဒါမါဝၤခံဂၤန့ၣ် တခီမ့ၢ်လၢသုသ့ၣ်ထီၣ်ပှၢ်န့ၣ် အဒံၣ်တအိၣ်ဖိတအိၣ်ဖိတအိၣ်လံၤတအိၣ်ဘၣ်, အဲၣ်လီၤကွံလီၤကဟုဘံကယၤဘၢလိာ်သးဂ့ၤမး, တၢ်တဲဝဲပှၤနီၢ်ဒါမါဝၤခံဂၤန့ၣ် ဒီးတၢ်တဲကဒီးဝဲလၢ အသုသ့ၣ်အိၣ်တၢ်လီၢ်တၢ်ကျဲဖဲန့ၣ်ဟီၣ်ခိၣ်ဝဲန့ၣ် တၢ်သ့ၣ်တဂ့ၤဝၣ်တဂ့ၤ သ့ၣ်လၣ်တလါဝၣ်လၣ်တလါဒ်သိးမုၢ်မုၢ်ဆါတနံၤလၢပထံၣ်ဘၣ်ဘၣ်, တၢ်မၤသးဃ့သံဃ့ထီ, ထံတအိၣ်ထံတမူထံတကဲဘၣ်, ဟီၣ်ခိၣ်ကပံာ်န့ၣ်တဲာ်ဖးလီၤလဲာ်ဃ့ထးဒ့လီၤ. အဃိန့ၣ် အသုသ့ၣ်န့ၣ်နီၤ ကိးဝဲလၢကီၢ်ဖ့ရ့ တၢ်လီၢ်လၢအသုသ့ၣ်အိၣ်ဝဲန့ၣ် အဃိန့ၣ်ဒီး မ့မ့ၢ်လၢမုၢ်မုၢ်ဆါတနံၤန့ၣ် ပှၤကိးက့ၤလၢကီၢ်လါ ကညီကီၢ်, လၢပျၢၤလၢညါန့ၣ် ပှၤကိးဝဲလၢကီၢ်ဖ့ရ့လီၤ လၢပျၢၤလၢကစၢၢ်, လၢဖးသူၣ်ဂဲၤ တၢ်န့ၣ်ဘၣ်ဒီးတမ့ၢ်လၢဖးသူၣ်ဂဲၤအကၠိဘၣ် ယကနၣ်တၢ်န့ၣ် လၢအဖံအဖုအကၠိဧါဒီး, အဃိန့ၣ်ဒီး တၢ်တဲဝဲဒၣ်ပှၤနီၢ်ဒါမါဝၤခံဂၤန့ၣ် ထီၣ်ပှၤဝဲတၢ်န့ၣ် အနံၣ်ဘၣ်အနံၣ် အသီဘၣ်အသီ အလါဘၣ်အလါတဘျီန့ၣ် နအိၣ်တကတီၢ်န့ၣ် အမါန့ၣ်နီၣ်လီၤဘၣ်သး, အမါနီၣ်လီၤဘၣ်သးန့ၣ် မ့မ့ၢ်လၢအဝၤတဂၤဒုး ပှၤ သူၣ်ခုသးခုဝဲဒိၣ်ကတၢၢ်, အပှၤယံၤ ပၢ်ပိာ်မုၣ်ပှၢ်ဧၢ, တခီမ့ၢ်လၢပထီၣ်ပှၤအံၤန့ၣ် ပဒံၣ်တအိၣ်ပဖိတအိၣ်, ပဖိတအိၣ်လံၤတအိၣ်ဘၣ်, မ့မ့ၢ်လၢတကတီၢ်ဒုး နတၢ်တီဒုး အသူၣ်ကွံသးကညီၤပှၤက့ၤအသၢ, အံးလီၤကွၢ်လီၤပှၤအံၤန့ၣ် ပန့ၢ်ဘၣ်ပဖိတဂၤဒုး နသးခုဒိၣ်ကတၢၢ် အအံၤန့ၣ်တၢ်ဖံးတၢ်မၤလၢခုၣ်လၢသံၣ်လၢဟံၣ်လၢဃီ, တၢ်ဖီၣ်တ့ၢ်အီၤဒီးထံဖျါသ့ၣ်မုၢ်ဃိဝဲန့ၣ် မၤနီတမံၤလၢၤတဂ့ၤ, ကကမၤဒၣ်ဝဲတဂၤဃီလီၤ. ဒီးမ့မ့ၢ်လၢအမါခီဒုး ဘၣ်ဆၣ်သနာ်က့န့ၣ် အမါန့ၣ်ဃူအဝၤက့ၤ ဖီၣ်တ့ၢ်အီၤတၢ်လၢဟံၣ်လၢဃီ, တၢ်တဲဝဲဒၢဝဲဒၣ်န့ၣ် နတနံၤဝံၤတနံၤ တသီဝံၤတသီ တနွံဝံၤတနွံ တလါဝံၤတလါဒုး ထီၣ်ဘးလၢအနံၣ်ညါနၤဧၢ, ပှၤတဘျီန့ၣ်ဒီးထီၣ်ဘးလၢအနံၣ်, အဖိတအိၣ်ဘၣ်နၤဧၢ, အဟ့ အဖါဘျဲၣ်ဆိကမိၣ်ထီၣ်ဝဲ နယမါအံၤ တၢ်လၢပှၤဒၢအံၤန့ၣ် အဆူၣ်ကတၢၢ်န့ၣ် ခွံလါလါတဆံဒီးအယံာ်ကတၢၢ်န့ၣ် 12 လါ, ဖဲလဲၣ်နၤ, ဒီးဖဲလဲၣ်ပှၤမုၢ်ပှၢ်, နဟၢဖၢတဆါဒံးအီၤ, အဟၢဖၢတဆါဘၣ်နၤ, ပှၤတဘျီန့ၣ် ပှၤဒူဖိပှၤတဝီဖိနာ်က့ နတၢ်လီၤတိၢ်လီၤဆီဘၣ်က့ၤ ဖဲလဲၣ်နၤ ပှၤပိာ်မုၣ်တဂၤဒၢထုးပသံတဒီနံၣ်အဖိတအိၣ်, ဘၣ်ဆၣ်သနာ်က့ဃီဒီး ပှၤတတဲဝဲအသုသ့ၣ်တၢ်နီတမံၤက့ၤဘၣ်. ပှၤအသုသ့ၣ်န့ၣ် တၢ်ဖံးအီၣ်မၤအီၣ်တၢ်န့ၣ် ဖဲးအီၣ်ဝဲခုးဖဲးအီၣ်ဝဲသံန့ၣ်, မ့ၢ်လၢအဝၤန့ၣ်လဲၤလၢခုးလၢသံကိးနံၤဒဲး, အမါတခီန့ၣ်, ပှၤဒၢဝဲတၢ်န့ၣ်တၢ်တဲဝဲဒုး, နဒၢတပှၢ်တၢၢ်နၤ, ပှၤထီၣ်ဘးတနံၤနံၤတနံၤနံၤဖဲန့ၣ်, ဒီးတၢ်တဲဝဲတၢ်ရူၢ်အိၣ်ကဒီးလၢ အသံသ့ၣ်အိၣ်တၢ်လီၢ်တၢ်ဖးယံၤကံထီၣ်လၢ တၢ်မဲာ်ကွၢ်ဃီၤလၢတကပၤန့ၣ် အိၣ်ဒီးပီၣ်လဲၣ်ဖးဒိၣ်ဖဲန့ၣ်တဘ့ၣ်နၤ, ပီၣ်လဲၣ်တဘ့ၣ်န့ၣ်ဒိၣ်ဒိၣ်လဲၣ်တလဲၣ်သ့ၣ်ညါဘၣ်. တၢ်တဲဝဲလၢ ပီၣ်လဲၣ်ဝးဘးခီန့ၣ်, လၢပီၣ်လဲၣ်ကတၢၢ်ထံကၢနီကံလၢကတၢၢ်သု, အိၣ်ဒီးဒီးတကးဖဲန့ၣ် တၢ်တဲကဒီးဝဲတၢ်လၢဒီးတကးလၢပျၢၤလၢညါန့ၣ် နသုသ့ၣ်န့ၣ် ဟဲဃုအီၣ်တၢ်လၢ ကီၢ်ဖ့ရ့တဘျီတဘျီ, ဟဲဖီၣ်ဝဲပှၤကညီတဘျီတဘျီနၤဧၢ. အဃိန့ၣ် တၢ်တဲဝဲစိၤဆၢကတီၢ်ဖဲခ့ခါဖဲန့ၣ်န့ၣ် ဒီးတကးသ့ၣ်အိၣ်, တၢ်မ့ၢ်သးဝဲလၢပဖိသၣ်ပဒိၣ်ထီၣ်ပျဲၢ်ထီၣ်လ့တဘျီဒုး ပနၢ်ဟူဘၣ်လၢဒီးတကးလီၤ ပတထံၣ်ဘၣ်လၢအမိၢ်ပှၢ်မၤသးဒ်လဲၣ်နီတဘျီဘၣ်. တၢ်တဲဝဲတၢ်လၢဒီးတကးန့ၣ် မၤသးဒ်သိးဒီးပှၤကူပှၤကညီနးနးပှၤပှၤမ့ၢ်လီၤ. ဘၣ်ဆၣ်သနာ်က့န့ၣ် အသုသ့ၣ်န့ၣ် နီၢ်ဖးဒိၣ် မ့ၢ်ကဒိၣ်ထဲလဲၣ်ဒုးသ့ၣ်ညါဘၣ်. ထံၣ်ဘၣ်နီတဘျီဒီးတဲတသ့ယံၤဘၣ်. အဃိန့ၣ်တၢ်တဲဝဲဒီးတကးန့ၣ် အတၢ်ဟဲဖီၣ်ပှၤကညီတဘျီတဘျီနၤဧၢ လၢပီၣ်လဲၣ်ဝးဘးခီန့ၣ်. အဃိဒီး အဒီးတကးန့ၣ် အတၢ်ဟဲဖီၣ်တၢ်န့ၣ် ဆၢဆၢန့ၣ်ဟဲတဘျီ, ဆၢဆၢန့ၣ်ဟဲတဘျီ, ဟဲတၢ်ဘျီအါဘျီအါလီၤဒ်န့ၣ်, ဟဲတၢ်အုၣ်ဝဲလၢပှၤနီၢ်ဒါမါဝဲခံဂၤနၤတဝီန့ၣ်, ပှၤဟဲဖီၣ်ဝဲပှၤကူပှၤကညီဖဲန့ၣ်, ပှၤကူပှၤကညီန့ၣ် ဖီၣ်ဝဲချုးမးတနီၤနၤ. ဘၣ်ဆၣ်သနာ်က့ဒီး မ့မ့ၢ်လၢပှၤနီၢ်ဒါမါဝဲခံဂၤန့ၣ် အဖီၣ်ဝဲဒ်တချုးဘၣ်နၤဧၢ တၢ်စံၣ်အိၣ်ခူသူၣ်. တၢ်မ့ၢ်သးန့ၣ် အဝဲဒၢဝဲ အဖိတခီန့ၣ်ဒၢဝဲတၢ်န့ၣ် အနံၣ်ယၤလါအါန့ၣ် ပှၤအဝၤတဂၤဒ်ကတၢၢ်လံနၤဧၢ. ဖဲလဲၣ်နၤ ယမါတဂၤဒီး ပဒၢထီၣ်ဖိတဒၢအံၤဒီး တဆံးဆးအိၣ်ဖျဲၣ်ဝဲနီတဘျီဒ်လဲၣ်, လီၤလးတၢ်လဲၣ်နၤ. တဘျီန့ၣ်တကတီၢ်န့ၣ် တၢ်တဲဝဲလၢဒီးတကးန့ၣ် ဟဲဖီၣ်တၢ်, အခ့ဘၣ်ခါဘၣ်လၢဒီးတကးန့ၣ် ဟဲဖီၣ်ပှၤကညီန့ၣ်, ဟဲဖီၣ်တၢ်န့ၣ်သၢကဒီးန့ၣ်ဒီး ဟဲဖီၣ်န့ၢ်ကဒီးဝဲလၢ တၢ်ပိာ်မုၣ်တဂၤန့ၣ်အဝၤန့ၣ်, တၢ်မိၢ်ဒၢတဂၤန့ၣ် ပှၤတၢ်ပှၤဟဲဖီၣ်န့ၢ်အဝၤတဘျီန့ၣ်, အကစၢ်န့ၣ် ပှၤသူၣ်ဘၣ်ဖှီၣ်သးဘၣ်ဖှီၣ် ဘၣ်ဆၣ်သနာ်က့မၤသ့ဧါ တၢ်ဟဲဖီၣ်အဝၤချုးဒီးတကးက့ၤဝံၤ တဘျီန့ၣ်, အဝဲအိၣ်တ့ၢ်လၢခံန့ၣ် တၢ်ဒၢထုးပသံအဖိတဒၢန့ၣ် ထီၣ်ဘးထုးတၢ်တဲဝဲ 7 နံၣ်န့ၣ်, အဖိန့ၣ်အိၣ်ဖျဲၣ်လီၤသဝး, အဖိန့ၣ်အိၣ်ဖျဲၣ်လီၤသဝးတဘျီဃီန့ၣ်, အမိၢ်ပကွၢ်လီၤဝဲန့ၣ် ဖိသၣ်တဂၤဒုး အိၣ်ဖျဲၣ်လီၤလး တၢ်အဘ့ၣ်အကုၢ်န့ၣ် တလီၤဆီဒီးတၢ်တဲဝဲတၢ်ဃဲအီၣ် တၢ်ဖှီအီၣ်ပှၤညီဘၣ်. နတၢ်အိၣ်ဒီးပူၤမုၢ်ပူၤလီၢ်ခိၣ်သးဃံန့ၣ်, အဆူၣ်န့ၣ်အိၣ်လၢအံၤတဘိ လၢန့ၣ်တဘိ, ပှၤမၤသးတၢ်တဲဝဲဃ့ထးဒ့နၤပှၤဖိတဂၤန့ၣ်, ဒီးတဘျီန့ၣ်ပှၤနၤ အကစၢ်န့ၣ်ဘၣ်ကွၢ်ဝဲအဖိပိာ်ခွါဖိတဂၤန့ၣ် လၢတၢ်နးတၢ်ဖှီၣ်တၢ်နးတၢ်ကျံၤအပူၤန့ၣ်, နဘၣ်ဆၣ်သနာ်က့န့ၣ် အသးတဆံးဘၣ်. အနၤ ကွၢ်ဝဲအဖိတဂၤန့ၣ် ကိးန့ၢ်ဝဲမံၤလၢဖးကျိၤခိၣ်, အခိၣ်သးဃံဆိလၢမုၢ်နံၤဘိမုၢ်ထီၣ်ဘိဒ်သိးကပာ်လီၤန့ၢ်သုတၢ်ဂီၤအပူၤန့ၣ်, တၢ်တဲကဒီးဝဲဖးကျိၤခိၣ်တဂၤန့ၣ် လၢအနီၢ်ကီၢ်ဂၤဒုး အဝဲ ပဒီပုၢ်ဝဲၢ်ရၤခိၣ်သူန့ၣ် တကိးဝဲလၢဖးကျိၤခိၣ်ဘၣ်နၤဧၢ. ဘၣ်ဆၣ်သနာ်က့ဃီဒီး ယကနၣ်လၢတၢ်တဲအပူၤအံၤန့ၣ် အခိၣ်သးဃံဆိလၢမုၢ်နံၤဘိမုၢ်ထီၣ်ဘိဒီး ကကိးလိာ်ကိးဃီလၢဖးကျိၤခိၣ်လီၤ. ဆိကမိၣ်ဒုးတဘၣ်ကီတၢ်နီတမံၤဘၣ်လဲၣ်. အတၢ်တဲဝဲဖးကျိၤခိၣ်န့ၣ် တၢ်ဒိၣ်ထီၣ်ထီထီၣ်ဒိၣ်ထီၣ်ပှၢ်ထီၣ်တုၤလၢ ဖိသၣ်ခွါထီၣ်န့ၣ်, တုၤလၢဖိသၣ်ခွါတဘျီန့ၣ်, အဝဲတဂၤန့ၣ် တၢ်တဲဝဲပှၤသ့ၣ်ညါတၢ်နၤဧၢ, တဘျီန့ၣ်အဝဲတဲဝဲအမိၢ်နၤ, လဲၤမိၢ်, တၢ်လၢယပၢ်အံၤန့ၣ် မ့ၢ်အလဲၤဖဲလဲၣ်န့ၣ်, အမိၢ်တခီတၢ်တဲအီၤ ဖိခွါ နဒိၣ်တတုာ်နခိၣ်တပှဲၤ, အဃိန့ၣ် နတဘၣ်သံကွၢ်တၢ်ကါန့ၣ်တဂ့ၤ. အမိၢ်ဃီဒုးဒွးဝဲလၢ အဖိခွါန့ၣ် မ့ၢ်ဒိၣ်တုာ်ခိၣ်ပှဲၤဂဲၤဖိသၣ်ခွါ လီၤလဲၤတဘျီန့ၣ် ကတဲန့ၢ်ဝဲ. အဘၣ်ဆၣ်သနာ်က့ အဖိခွါန့ၣ် ကးနၤအမိၢ်တတဲဘၣ်. ပှၤကးဝဲတၢ်န့ၣ်ယံာ်ထီၣ် ယံာ်ထီၣ်တဘျီန့ၣ် ဖးကျိၤခိၣ်န့ၣ်တဲအမိၢ်နၤဧၢ, ကဲမိၢ်, မ့မ့ၢ်မးလၢ နတတဲန့ၢ်ယၤဘၣ် အရ့တဒိၣ်ဘၣ်. တၢ်က့ၤကၠီၣ်ယပၢ်န့ၣ်ယသ့ၣ်ညါ, ကဲဘၣ်ဆၣ်သနာ်က့န့ၣ် မၤန့ၢ်အပီၣ်တူတဘ့ၣ်. ပှၤတဘျီန့ၣ် အမိၢ်မၤန့ၢ်အပီၣ်တူတဘ့ၣ်န့ၣ် ဖးပျဲၢ်န့ၢ်ထီၣ်ပီၣ်တူန့ၣ် ပှၤဝဲပှၤဒိၣ်ထီၣ်ပှၢ်ထီၣ် ပှၤလဲၤလၢခုးလၢသံၣ် ပှၤလဲၤဖဲးခုးဖဲးသံၣ်န့ၣ်, ဘၣ်ဃးလၢဖးကျိၤခိၣ်န့ၣ် အကလၢလီၤသးဒီးခုးဒီးသံၣ်ဘၣ်. အဝဲလဲၤဝဲလၢပှၢ်ပူၤန့ၣ်, လဲၤဝဲလၢပှၢ်ပူၤန့ၣ် ဖးပျဲၢ်လဲၤဝဲတၢ်လီၢ်ဖဲန့ၣ်တကွဲးန့ၣ်, ဖးပျဲၢ်ဖျါထီၣ်ဟီၣ်ခိၣ်န့ၣ် ဖျါဝဲဟီၣ်ခိၣ်လၢပီၣ်တူလီၤ. ပှၤနၤဝဲဖျါထီၣ်ဝဲဟီၣ်ခိၣ်န့ၣ် ပှၤဖျါကၢ, ဖျါကၢန့ၣ် လဲၤဝဲကိး, လဲၤဝဲဖဲန့ၣ်, လဲၤတဘျီလီၤမၢ်တနွံ တၢ်တဲဝဲ. ဟဲက့ၤတဘျီန့ၣ် ဟဲက့ၤအီၣ်မ့ၤအီထံဝံၤန့ၣ်, အိၣ်ဝဲဖဲန့ၣ်တသီဒီးခံသီန့ၣ် လဲၤကဒီးနီၤ. ပှၤဖးပျဲၢ်ဖျါဒီးဖျါ ဖျါ ဖျါတၢ်ဟီၣ်ခိၣ်နီၤ ဖျါလၢအဝဲဟဲထီၣ်က့ၤ အလီၢ်ကအိၣ်က့ၤ. အဝဲဖျါ ဖျါဖျါတၢ်န့ၣ် အနံၤအသီအနွံအလါအါတဘျီန့ၣ် အတၢ်ပူၤတၢ်ပူၤန့ၣ် တၢ်တဲဝဲဖးပျဲၢ်ဖျါဝဲန့ၣ် တဖးအုၣ်သးနၤကြၢးတၢ်ဘၣ်. နမ့ၢ်လီၤယၢၤပှဲၤပ့ၤပှဲၤပျၢ်ဒ်တၢ်တတဲဝဲက့ၤဘၣ်. ဖျါဝဲန့ၣ်တၢ်ပာ်အၢထီၣ်လၢနါတဘ့ၣ်နၤ, လၢဒီတဘ့ၣ်နၤ. တဘျီန့ၣ် တၢ်တဲဝဲဒီတဘ့ၣ်န့ၣ် ဖုတဖုထီတထီသ့ၣ်ညါဘၣ် ဖးပျဲၢ်ထးအုးထီၣ်ဝဲဖဲန့ၣ်ဃဲ ဟဲက့ၤထီၣ်, ဟဲက့ၤထီၣ်တုၤန့ၣ် က့ၤဟ့ၣ်က့ၤဝဲပိာ်တူၢ်န့ၣ်လၢအမိၢ်န့ၣ်. တဘျီန့ၣ်တဲဝဲအမိၢ်န့ၣ် ကဲမိၢ်ဧၢ, တဘျီညါဒုးကဲ တဲပယၤတခီ, ကအိၣ်တၢ်အံၤန့ၣ် အနံၤဘၣ်အနံၤအသီဘၣ်အသီလံ. အဃိန့ၣ်ဒီး ကကလဲၤလူၤက့ၤကပၢ်တထံၣ်. တဘျီဒီးအမိၢ်န့ၣ်တၢ်တဲအီၤ ပှၤဖိခွါဧၢ, နကလဲၤလူၤက့ၤနပၢ်ဒီး တၢ်ဝဲတညီဘၣ်လဲၣ်. တၢ်တဲအီၤမိၢ်တညီဒ်လဲၣ်, နကွၢ်လၢကမၤထီၣ်ယသးအံၤဘၣ်. အဝဲထးအုးထီၣ်ဝဲအဒီတဘ့ၣ်န့ၣ် ပှၤတၢ်တဲဝဲဒီတဘ့ၣ်န့ၣ် အကၠိအကမီၤဆူၣ်တၢ်မး. တၢ်မ့ၢ်သးဒုး ပဒီပုၢ်ဝဲၢ်ခွါရၤခိၣ်သူန့ၣ် အကိးပယၤမံၤက့ၤ ဒီတဘ့ၣ်န့ၣ် ကသးပ့ၤနီၣ်အမံၤလံ. အဃိန့ၣ်ဒီး ဝံသးစူၤလီၤ. တဲတဲတၢ်သးပ့ၤနီၣ်လၢဒီအမံၤနီၤ. အမ့ၢ်သးဒီတဘ့ၣ်န့ၣ်ခီဒီးအမံၤလၢပာ်လံကျိာ်မးနီၤ, မ့ၢ်ပာ်လံဟးဖဲလဲၣ် လံာ်ဆီဝဲကျိာ်ဟးတယၤတဘၣ်လၢၤဘၣ်. တဲဟးဒုးလၢပာ်လံကျိာ် အဃိန့ၣ် ဒီတဘ့ၣ်န့ၣ် အအိၣ်ဒီးအကၠိအကမီၤန့ၣ် ပှၤအမိၢ်န့ၣ်တၢ်ကိၢ်ကိၢ်ကိၢ်ဘၣ်ဘၣ်နၤဧၢ, တၢ်ဒ်သိးလၢတၢ်ဒီအကၠိအကမီၤကိၢ်ဘၣ်န့ၣ်. တဘျီန့ၣ်အမိၢ်ဒုးကွၢ်ဝဲဒီး ကဖိခွါဒုး နဘၣ်ဒီးပှၤဂၤကသ့ၣ်ညါဒၣ်. တဘျီန့ၣ်တဲန့ၢ်ဝဲအဖိခွါန့ၣ်, အအံၤန့ၣ်ဖိခွါဧၢ, တၢ်လၢနပၢ်အံၤန့ၣ် မုၢ်ကၢၢ်ခီၣ်ထံးကဒၢနၤအံၤန့ၣ် နပၢ်အံၤဒီတကးဟဲဖီၣ်ဝဲ, တၢ်လၢဒီတကးအံၤန့ၣ် ဟဲခီဖျိသးလၢ ကီၢ်လၤဝါ, ကီၢ်လၤဝါဒိၣ်နၤဒ့လၢအသုသ့ၣ်န့ၣ် ကၢလၢအနံၣ်လၢအကထိတရၢန့ၣ်, အသုသ့ၣ်အမဲာ်ထီၣ် မဲာ်ဆွဲလီၤခီဆွဲလီၤ ကဲထီၣ်ဒီတကး, တၢ်ဒီတကးန့ၣ်အိၣ်အမျိုးမျိုးအဒုဒုအကလုာ်, အဃိန့ၣ်ဖိခွါဧၢ, ဒီတကးန့ၣ်အိၣ်ဝဲလၢ ပီၣ်လဲၣ်ဖးဒိၣ်ဝၤဘးခီန့ၣ် ဟဲဃုအီၣ်ဝဲပှၤကညီတဘျီတဘျီ, တၢ်မ့ၢ်သးတခီမ့ၢ်လၢ နဟဲကုၢ်ထီၣ်အိၣ်ဖျဲၣ်ထီၣ်အံၤန့ၣ် တထံၣ်လၢဒီတကးဟဲနီတဘျီလၢၤဘၣ်. အဃိန့ၣ်ဒီးဖိခွါဧၢ ဘၣ်ဒီးနၤအံၤနသူၣ်နသ့ၣ်ကအိၣ်, နကၠိနကမီၤကဒိၣ်, မ့ၢ်ဘၣ်လဲၤလူၤက့ၤနပၢ်ဒီးလဲၣ်. တဘျီန့ၣ်ဖးပျဲၢ်န့ၣ် ပှၤကလီၤလီၤက့ၤဝဲအမိၢ်ဃဲဃဲဝံၤန့ၣ် ဖးကျိခိၣ်တဆဲးဒီးသးတနါတဘ့ၣ်န့ၣ် စံၣ်လီၤလွဲဝဲနၤလွဲတဂၤလီၤ. တဘျီန့ၣ် ဖးပျဲၢ်န့ၣ်လွဲ လွဲလွဲတၢ်န့ၣ်ပှၤ တနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီန့ၣ် လဲၤဝဲတၢ်န့ၣ် ပှၤဖျိတဘူးဘၣ်. တဘျီန့ၣ်တၢ်တနံၤန့ၣ် အဝဲလဲၤတုၤဝဲလၢတၢ်လီၢ်တတီၤန့ၣ် ကွၢ်ကၠိဝဲလၢတၢ်မဲာ်ညါန့ၣ် ထံၣ်ဝဲလၢပှၤတဂၤန့ၣ်, ပှၤထံၣ်ဝဲလၢပှၤတဂၤ ပှၤပိာ်ခွါတဂၤန့ၣ် အတၢ်တဝံၣ်ဝးကလုာ်နၤဧၢ. နအတၢ်ကဝံၣ်ဝးကလုာ်န့ၣ် တၢ်လၢဝးကလုာ်ဒီးဖိသၣ်ခါလၢညါတၢ်ဝးကလုာ်န့ၣ် ဖးဒိၣ်ဖိညါက့ၤ အခိၣ်တုၤလၢအကၠီန့ၣ် တဘိတဂၤနဝံၣ်န့ၣ် နယူန့ၣ်ဘၣ်. အပှၤတဂၤန့ၣ် တၢ်တဲဝဲအဝဲတဝံၣ်ထုးပသံဝဲဝးကလုာ်တကဒိၣ်န့ၣ် ကအိၣ်ညါမးဘိတကထိညါဒီး ဖးပျဲၢ်ကဲကဒိးဝဲဝံၤတဝံၣ်ဝဲန့ၣ် တဘျီန့ၣ် ဖးကျိခိၣ်ကွၢ်, ပှၤတဂၤအံၤပှၤလီၤဆီတၢ်လံနၤ, တဝံၣ်တၢ်ဒီးတဝံၣ်ပသံတၢ်တဘၢဘၢဘျီဒုး, ဖးပျဲၢ်လဲၤလၢအအိၣ်ဝဲနၤ, လဲၤ လဲၤတုၤလၢလဲၤဝဲတုၤလၢအခီၣ်ထံးန့ၣ် ဖးပျဲၢ်ကွၢ်ဂီၤဝဲကိးဝဲ ဟ့ၣ်ပျဲၢ်, ဟ့ၣ်ပျဲၢ်, ပၢ ဒီးနတဝံၣ်ထုးပသံဝးကလုာ် ပၢ နတၢ်န့ၣ်ရၤလံန့ၣ်. တဘျီန့ၣ်ဖးတဝံၣ်ဝးကလုာ်တဂၤန့ၣ်ကွၢ်ဃီ အ့ဟ့ မ့ၢ်မတၤတဂၤကိးဂီၤကဒီးယၤလၢပျဲၢ်လဲၣ်, ကအိၣ်ဒူအိၣ်တဝါအိၣ်ဟံၣ်အိၣ်ဃီအိၣ်တၢ်လီၢ်တၢ်ကျဲအိၣ်လီၢ်အိၣ်ဆိးအံၤန့ၣ် ပျဲၢ်ပှၤကိးယၤတဘူၣ်နီတဂၤဒီး ပှၤကိးယၤလၢသရၣ်ကိးဂၤဒီးဖဲလဲၣ်နၤ, မ့ၢ်မတၤတဂၤကိးကဒီးယၤလၢပျဲၢ်ဖိတဂၤလဲၣ်. ဖးပျဲၢ်ကွၢ်ဃီအီၤ နထံၣ်ဝဲလၢ တၢ်ပိာ်ခွါတဂၤနၤ, အ့ဟ့ တၢ်ဒီးဒီးဖဲလဲၣ်ခွါ, နခိၣ်ဖရုနၢ်ဖရုနဖိသၣ်အံၤဒီး နခိၣ်သၣ်ဃံဆူၣ်ထီၣ်မးတပှဲၤဒီး နကိးယၤလၢပျဲၢ်အံၤန့ၣ် နဆိကမိၣ်ဘၣ်ဒ်လဲၣ်. တၢ်တဲအီၤပျဲၢ်, နဟးတဲမနုၤန့ၣ်လဲၣ်, ဝးကလုာ်အဘိတကထိသ့ၣ်ဒီး နတွံၢ်အီၤဒီး ပှၤကိးနမံၤနသၣ်ယၤလီၤ. အ့ ယမံၤယသၣ်န့ၣ် ကးတဂ့ၤ, ကိးယၤလၢဖးဂံၢ်ဆူၣ်န့ၣ်ဝံၤလီၤ. ဒီးနကလဲၤပလီၢ်နတၢ်န့ၣ် နကိးယၤလၢပျဲၢ်ဃီ ယကနၣ်ဘၣ်မုာ်လဲၣ်. တဘျီန့ၣ် ဖးပျဲၢ်ကွၢ်ဒီး အ့ ဒီးတၢ်တဲအီၤ ယကိးနၤလၢပျဲၢ် နမ့ၢ်အဲၣ်ဘၣ် နကကနိဒီးယၤဟီဧါ, နကနိယၤမ့ၢ်လီၤခီဒုး ယကကိးနၤလၢသရၣ်. အဝဲန့ၣ် ဒီးယကနိနၤမ့ၢ်လီၤခီဒုး နကဘၣ်ကိးယၤလၢသရၣ်လီၤဝဲန့ၣ်. ဟဲလီၤတခီ, တဘျီန့ၣ် ဖးပျဲၢ်ကးအုလီၤက့ၤအဝးကလုာ်န့ၣ် ကရၢ ဟဲလီၤ. ဖးပျဲၢ်တၢ်ဆဲးလီၤသးတဘျီန့ၣ် ဟဲကိးစံၣ်ညါထု ထုထုန့ၣ်, ဖးကျိခိၣ်ပဲာ်ဖုတထံၣ်န့ၣ် ဖးပျဲၢ်ဖျိးဖဲန့ၣ်ခံချံသၢချံန့ၣ်, တဘျီန့ၣ်ကနိလံ, နဖါတံၢ်ဝါကျုၤတဂၤန့ၣ် ကနိဒီးကနိ, ကနိဒီးကနိန့ၣ်, နဖဲတၢ်လီၢ်တၢ်ကျဲရၢန့ၣ် တၢ်တဲဝဲသ့ၣ်ဘျ့ဝၣ်ဘျ့န့ၣ်, နတပျ့ၤ, တပျ့ၤတပျ့ၤကနိဝဲတၢ်ဖဲန့ၣ်ဒုးဖးယံာ်ကံ, နပှၤ ကနိဝဲဖဲန့ၣ်တၢ်တုၤလၢကနိဝဲတန့ၢ်လၢၤဘၣ်န့ၣ် ဖါတံၢ်ဝါကျုၤန့ၣ်, ပှၤကနိဝဲတၢ်ဖးကျိၤခိၣ်တန့ၢ်လၢၤဒုး အပှၤကစၢ်တူၢ်စိဘၣ်န့ၣ်, သရၣ်ဧၢ, ယတူၢ်စိလံ, ယကနိနၤတလီၤလၢၤဘၣ်. တၢ်တဲအီၤ နကနိယၤမ့ၢ်တလီၤဒုး နကဘၣ်ကဲယပျဲၢ်. အတဘျီန့ၣ် နဖါတံၢ်ဝါကျုၤန့ၣ်ကွၢ်ဝဲ နပှၤတဂၤဖၢ နဂံၢ်ဆူၣ်ရၤလ့, ဆဲးလီၤသးဒုးနကွၢ်လီၤဂာ်ပှၤနါကြီတဂၤဒီး ဂံၢ်ဆူၣ်အၢဒီး တၢ်တဲအီၤကဲသရၣ်မ့ၢ်ကဲဒီး တမံၤဂ့ၤတမံၤဂ့ၤဒုး ပၢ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  နၤဒုးတကဘၢမၢ, ယကပျဲန့ၣ်ခံဒီးက့ၤဒီးလီၤ နကလၢပျဲၢ်. တၢ်တဲအီၤပျဲၢ်, ယကလဲၤဃုက့ၤယပၢ်လၢဒီတကးထံအကီၢ်, အဟ့, နကလဲၤလၢဒီတကးထံအကီၢ်ညါ, ဘၣ်လဲၤ, အအီၣ်ယပၢ်ဒီး, က့ၤကၠီၣ်ယပၢ်ဒီး, အတဂၤန့ၣ် အဝဲတထံၣ်ဘၣ်ပၢ်မဲာ်နီတဘျီဘၣ်န့ၣ် သ့ၣ်ညါကဒီးဝဲက့ၤ န, ဘၣ်ဒီးပှၤန့ၣ် တၢ်သူတၢ်ပှီၤဖးဒိၣ်တဂၤနၤ, တၢ်ဂ့ၤတၢ်ဝါဖးဒိၣ်တဂၤ, တၢ်တဲတၢ်ဂ့ၤတၢ်ဝါန့ၣ် တၢ်လၢတၢ်ဂ့ၤအိၣ်ပူၤန့ၣ်, တၢ်မၤတၢ်အသးန့ၣ် နကွၢ်တလီၤဂာ်ပှၤအိၣ်ဒီးကၠိအိၣ်ဒီးကမီၤဘၣ်, ဖ့မုၣ်ဖ့ရ့, နဃုသံဃာ်ပြး, နကွၢ်န့ၣ်ခိၣ်သးခံဆိလၢမုၢ်ဒုးဘိမုၢ်ထီၣ်ဘိဘၣ်ဆၣ်သနာ်က့န့ၣ်, လၢကံၢ်သးပူၤဒုး တၢ်ဂ့ၤတၢ်ဝါဒီတကျိးလီၤဝဲန့ၣ်, တၢ်သူတၢ်ပှီၤအိၣ်ဒီးကၠိဒီးကမီၤဒီဒီတဂၤ, တဘျီန့ၣ် ပှၤနၤအပျဲၢ်ဖါတံၢ် အဝဲဝါကျုၤတဂၤန့ၣ် ပိာ်ထီၣ်ဝဲအခံန့ၣ်, နတဘျီန့ၣ် အဝဲလဲၤကဒီးနၤ, အနၤလဲၤ, လဲၤလဲၤတၢ်န့ၣ်, တနံၤဝံၤတနံၤ, တသီဝံၤတသီ, တနွံဝံၤတနွံနၤ, ပှၤတပျ့ၤ, တပျ့ၤတပျ့ၤလီၤဒုး ပှၤအဝဲလဲၤတိကဒီးလၢ တၢ်လီၢ်တကွဲးနၤ, အဝဲလဲၤတိကဒီးဝဲတၢ်လီၢ်တကွဲးန့ၣ် တၢ်တဲဝဲနီၤ ကၠိဆၢကတီၢ်ခ့ခါဖဲန့ၣ်နီၤ မၤသးဘၣ်ဒီးတၢ်တဲဝဲတၢ်န့ၣ် တၢ်လီၢ်တခွ့တခွီၣ်န့ၣ်, ကိၣ်ထံန့ၣ်, သ့ၣ်ဃ့ဝၣ်ဃ့လဲလဲလၢ်သ့ တၢ်ကဃ့သံလဲလဲလၢ်သ့ၣ်ညါဘၣ်, တၢ်ကိၢ်ဆါတၢ်ကိၢ်ဃ့သံယါန့ၣ်, အဃိန့ၣ်ဘၣ်ဒီးတၢ်လီၢ်ဒုးလဲၤထံလဲၤကီၢ်ဝဲ, တဘျီန့ၣ်ဖါပျဲၢ်လဲၤလဲၤလဲၤတိကဒီးဝဲလၢပှၤတဂၤနၤဧၢ, ပှၤတဂၤန့ၣ်, အဖါပျဲၢ်ကွၢ်ကၠိန့ၣ် ပှၤတဂၤန့ၣ် ကွၢ်ဝဲဒုး, ပှၤဂံၢ်ဆူၣ်နၤတ, ဖါပျဲၢ်ကွၢ်ဝဲအပျဲၢ်တပျဲၢ် ကွၢ်ကွၢ်တထံၣ် ပှၤလၢတဂၤဖျါကၠိန့ၣ် ဒီးပှၤတဂၤဒီးန့ၣ်မ့ၢ်အဂံၢ်ဆူၣ်ရၤလဲၣ် နကွၢ်နကွၢ်နကွၢ်လၢတၢ်အမၤတၢ်မံၤန့ၣ်, ပှၤ, မ့မ့ၢ်လၢဖါတံၢ်ဝါကျုၤတဂၤကွၢ်ဒုး ပှၤတဂၤဒုးပှၤဂံၢ်ဆူၣ်တပှၤတၢနၤ, ဒီးပျဲၢ်ဒီသရၣ်ခံဂၤန့ၣ် ဖုးသံပျီၢ်ဂီၤမးမၤသးက့ၤလီၤ, ဘၣ်ဆၣ်သနာ်က့န့ၣ်, ပှၤ, မ့မ့ၢ်လၢ ဖါကျိၤခိၣ်န့ၣ် တဲဝဲအပျဲၢ်န့ၣ်, ကဲပျဲၢ်, တမံၤဂ့ၤတမံၤဂ့ၤ ပလဲၤဘူးထီၣ်, အနၤဒီးသံသ့ၣ်န့ၣ် လဲၤဘူးထီၣ်ဘူးထီၣ်န့ၣ် တၢ်တဲဝဲဖျါဝဲပှၤတဂၤန့ၣ် တၢ်ဃီသူဃီဂီၤန့ၣ်, အဘိတကထိ, အထူၣ်တကထိဒီး, ပှၤတဂၤန့ၣ် တဝံၤတၢ်ဒုး, နဟီၣ်ခိၣ်န့ၣ်လ့ၤမးတကဘျး, တကဘျး တၢ်လၢဃီသူဃီဂီၤဒၣ် မုၢ်မုၢ်ဆါတနံၤ ပှၤဂၤ 20 30, ပှၤဖီၣ်ဟုဝဲတဝး, ပှၤတၢ်တဲဝဲဝဲတဝံၤထုးပသံဝဲအဘိတကထိဒုး, နဃးဃ့နၤ, တဘျီန့ၣ်တုၤလၢအဝဲလဲၤဝဲတုၤန့ၣ်, ဖါကျိခိၣ်ကိးဖျါဝဲ, ဝ့ပျဲၢ်ဖိ, ဝ့ပျဲၢ်ဖိ, နမၤမနုၤလဲၣ်, လၢန့ၣ်ပှၤတဂၤန့ၣ် ဖးမၤဆၢဖုနၤ, အ့ဟ့, မ့ၢ်မတၤတဂၤလဲၣ်, နဟဲကိးယၤလၢပျဲၢ်ဖိ, ကအိၣ်ဟံၣ်အိၣ်ဃီအိၣ်ဒူအိၣ်တဝီအိၣ်တၢ်လီၢ်တၢ်ကျဲန့ၣ် ကဂံၢ်ဆူၣ်န့ၣ်, တၢ်ဃၢလၢဃီသူဃီဂီၤ အထူၣ်တကထိပတပာ်လၢတၢ်နီတမံၤဒီး အ့ဟ့ မ့ၢ်မတၤတဂၤဟဲကိးယၤလၢပျဲၢ်ဖိဂၤလဲၣ်, ကွၢ်, နတၢ်အိၣ်လၢပှၤဖ့ရ့တဂၤ, အ့ဟ့ဒီးဖျဲၣ် နတၢ်ခွါ, ကိးလီၤသးမ့ၢ်မုၢ်နီၢ်ကဲ, တၢ်ကိးဝဲနဖိသၣ်နမွဲနခိၣ်သးဃံဆူၣ်နထီၣ်မးတပှဲၤခဲလၢာ်ဒီး, နကိးယၤလၢ ပျဲၢ်ဖိဒ်မ့ၢ်နဆိကမိၣ်ဆိကမးဒ်လဲၣ်, ဖါကျိခိၣ်တၢ်တဲအံၤ တၢ်တဲဒီးပျဲၢ်ဖိ, ကိးနၤလၢပျဲၢ်ဖိနတအဲၣ်မၤဒ်လီၤ, တၢ်တဲအီၤ, နတၢ်န့ၣ်ဒုး နဘၣ်စးဒီးယၤတဘျီနီၤ နကိးယၤလၢပျဲၢ်ဖိဒီး, ကသးတၢ်မံဘၣ်, မၤကဲအံၤ, ပကနိကးအၢခံဂၤ, နကနိယၤမ့ၢ်လီၤ ကမ့ၢ်တူၢ်စိန့ၣ်, ယကပိာ်နခံ ယကကဲနပျဲၢ်ဒံး, ယကနိနၤမ့ၢ်လီၤဒုးသုခံဂၤဒုးသုဘၣ်ကဲယပျဲၢ်ဒၣ်ခီ အုးသၢန့ၣ်, တဘျီန့ၣ် ဖါပျဲၢ်ခးချံထီၣ်သးလၢဘၣ်ဘၣ်န့ၣ်, နဟဲဃီစံၣ်ညါထးအုး, ထးထုးန့ၣ်, ဟဲဃီစံၣ်ဘူးကတုၤန့ၣ် ဖါကျိခိၣ်ဖီၣ်ကွံာ်ပဲဖူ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 , ရၤအံၤမးဖဲန့ၣ်ခံကုသၢကုန့ၣ်, တဘျီန့ၣ် မ့မ့ၢ်လၢအပျဲၢ်ဖိလၢ ဖါတံၢ်ဝါကျုၤတဂၤန့ၣ် ဖါပျဲၢ်စီၤသးလံနၤဧၢ, ကစု, ကသရၣ်ဖါကျိခိၣ်တဂၤပှ့ၤဂံၢ်ဆူၣ်တၢ်လံ, ဖးကျိခိၣ်ကိးဖးထီၣ်ဟဲလီၤ, ကနိလံ, ပှၤနၤကနိဒီးကနိ, ကနိဒီးကနိတပျ့ၤ, တပျ့ၤတပျ့ၤန့ၣ် ပှၤတၢ်တဲဝဲကနိတပှၢ်တၢၢ်န့ၣ် သ့ၣ်ဘျ့ဝၣ်ဘျ့ သ့ၣ်ဖးဒိၣ်ဝၣ်ဖးဒိၣ်န့ၣ် လီၤတကူၣ်ကးပှၤကနိတပှၢ်တၢၢ်န့ၣ် တလီၤဆီဒီး တၢ်ပှၤပျးဝဲလၢ TV ပူၤ, တၢ်ဖးဒိၣ်ကနိလီၤသးယံၤဘၣ်, တၢၢ်လီၤပှီၢ်ခူလီၤပှီၢ်တလီၤဆီဒီး ပှၤဒိ Godzilla movie ယံၤမးနၤဧၢ, ဖးပျဲၢ်ကနိအိၣ်ထံပသံဖဲန့ၣ် တဂီၤမုၢ်ထူလၢ်သ့ၣ်ညါဘၣ်နၤ, လၢတဂၤတူၢ်စိသဝါနၤ ပၢ်သရၣ်ဧၢ, သရၣ်ဖးကျိခိၣ်ဧၢ, ကမၤနတနၢၤလၢၤဘၣ် ပၢ်လၢလၢလၢ နတဂၤနဂံၢ်ဆူၣ်ရၤလဲၣ်, ဖးကျိခိၣ်န့ၣ်ဒီး ပျဲၢ်ဖိ, ကနိမ့ၢ်တလီၤဘၣ်ဒုး သုဘၣ်ပိာ်ယခံလီၤ မ့ၢ်ကဲန့ၣ် သုဘၣ်ကဲယပျဲၢ်, ပှၤတဘျီန့ၣ် သုသ့ၣ်န့ၣ်သၢဂၤန့ၣ် ပိာ်လီၤသးခံန့ၣ်လွဲ, ကဒီးဝဲနၤလွဲလၢကျဲခါန့ၣ် နဖးတဝံၣ်ဃီသူဃီဂီၤန့ၣ် ကးဝဲဒၣ်ဖးကျိခိၣ်နၤဧၢ, အါ သရၣ်ဖးကျိခိၣ်, ဒီးတၢ်အံၤဒီး နပိာ်ထီၣ်တၢ်လီၢ်တၢ်ကျဲဝဲ နကလွဲဒီးဖဲလဲၣ်ဒီး, အါ ယကလဲၤလူၤက့ၤယပၢ်လၢဒီးတကးထံအကီၢ်, ဒီးတၢ်တဲအီၤဒီးသရၣ် နကလဲၤလူၤက့ၤနပၢ်လၢဒီးတကးထံအကီၢ် နလဲၤဘၣ်အီၤ, လဲၤတဘၣ်ဒ်လဲၣ်, လဲၤဘၣ်ဝဲဒီး တဘျီန့ၣ် အပျဲၢ်န့ၣ်ပိာ်ဝဲအခံဒီးက့ၤဒီးလိၤနၤ, အနၢ်တပျ့ၤ တပျ့ၤပိာ်, ပိာ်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 ဝဲန့ၣ်, အနံၤဘၣ်အနံၤ အသီဘၣ်အသီ အနွံဘၣ်နွံ အလါဘၣ်လါန့ၣ်, နပိာ်ဝဲဖဲန့ၣ် နံၤအသီအနွံအလါတဘျီန့ၣ်, နံၤအလါတဘျီန့ၣ်သု လဲၤတိၢ်ဒီးဝဲလၢ တၢ်လီၢ်အသီတကွဲးန့ၣ် ကွၢ်ကၠိဝဲလၢတၢ်မဲာ်ညါန့ၣ် တဘျီညါဖျါမးလၢကစၢၢ်ကလိနၤဧၢ, ဒီးဖျါလၢကစၢၢ်ကလိန့ၣ်မ့ၢ်လံနၤ အဝဲထံၣ်ကၠိကဒီးဝဲပှၤဖဲန့ၣ်တဂၤန့ၣ်, ပှၤဖဲန့ၣ်တဂၤန့ၣ် အတၢ်ကၠီထီၣ်ဝဲကစၢၢ်န့ၣ် သံဝဲကစၢၢ်န့ၣ်, အသုသ့ၣ်သၢဂၤန့ၣ် ကွၢ်န့ၣ်န့ၣ် ကၠီထံမးသးနၤဧၢ, ဟဲတၢ်ဒီဖျဲၣ်သရၣ် ပှၤတဂၤဒီးအဂံၢ်ဆူၣ်ရၤလံ, ကွၢ်ဒီးနီၢ်ပံလံကံဒီး, ကစၢၢ်ဒံးကၠီထီၣ်ဝဲဒီးဒီလူၤဒီတြီဒံး ဝ့ၢ်ဟးဆီဝဲလၢအံၤတဖျၢၣ် လၢန့ၣ်တဖျၢၣ် မတၤဒုးအမံၤလဲၣ်သရၣ်, ပှၤတဂၤပှၤဂံၢ်ဆူၣ်ရၤလံ, ဖးကျိခိၣ်န့ၣ်ဒီး, ဟဲလွဲရံ, တဘျီန့ၣ်, အသုသ့ၣ်န့ၣ်, လဲၤဘူးထီၣ်ဘူးထီၣ်တုၤလၢလဲၤတၢ်အုးန့ၣ်, ဖးကျိခိၣ်ကိးဖးဒီး အိ ပျဲၢ်ဖိ, အိ ပျဲၢ်ဖိ, လၢန့ၣ်ပှၤသုးကစၢၢ်တဂၤန့ၣ် အဝဲဖုးမးဆၢပူၤနၤ အ့ဟ့, မ့ၢ်မတၤတဂၤကိးယၤလၢပျဲၢ်ဖိတဂၤလဲၣ်, အယၤအံၤသၢ, ကွၢ်လီၤဝဲ, ဒီးတၢ်တဲအီၤဒီးဖျဲၣ်ခွါ, ကိးလီၤသးဒီးကိးမုၣ်ကိးနီၢ် နဲနကိးယၤလၢပျဲၢ်ဖိဒံး ယကနၣ်ဘၣ်မုာ်လဲၣ်, နခိၣ်သးဂံၢ်ဆူၣ်ထီၣ်မးတပှဲၤဒံးဒီး, နကိးယၤလၢပျဲၢ်ဖိဃီ အအါ ယကနၣ်ဘၣ်မုာ်လဲၣ်ဒီး, ဖးကျိခိၣ်တဲအီၤဒီး ကိးနၤလၢပျဲၢ်ဖိ နမ့ၢ်တအဲၣ် နကကနိဒီးယၤတဘျီဟီဧါ, နကနိယၤမ့ၢ်လီၤဃီဒ်ပဝဲသၢဂၤအံၤ ပကကဲနပျဲၢ်, နကနိယၤမ့ၢ်တလီၤဘၣ်ဒုး နကဘၣ်ကဲယပျဲၢ်လီၤ, အၢသုန့ၣ်နၤ ကနိခီလီၤဒီး တၢ်ဃၢလၢကစၢၢ်န့ၣ်, ပတလဲအီၤဃဲဃဲဒီး ပကၠီၣ်ဖှံပိာ်မီဒီး မ့ၢ်နၤဒုးဘၣ်ဆၢနီတမံၤဝဲလဲၣ်, တဘျီန့ၣ်, ဖးကၠီၣ်ဝဲဒၣ်ကစၢၢ်ကလိတဂၤန့ၣ် ဟဲတခိးဝဲဒီးကနိလံ, ကနိတထံၣ်န့ၣ် ဖးကျိခိၣ်ပဲာ်ထံၣ်န့ၣ် တၢ်တဲဝဲဖျိးတလီၤဆီဒီးပှၤဆူၣ်တၢ်ပှၤပဲာ်တၢ်လၢလၢၢ်ခိၣ်ဘၣ်နၤဧၢ, ဖးကျိခိၣ်ပဲာ်ဒီးကနိကနိ တၢ်ကကွံာ်တရူး ပှ့ၤတွံၢ်ကခးပၢၢ်ဆဲးခီၣ်ထံးန့ၣ် နတၢ်တဲဝဲကစၢၢ်ကလိန့ၣ်, ပှ့ၤ, လီၤမုၢ်လီၤပှီၤသဲးဖးအီၤလဲၤပၢၢ်ဖျိးတခူၣ်တခါလၢာ်ကၠီဒီး, အဝဲကနိဝဲတပ့ၤနၤဧၢ, တူၢ်စိလံသရၣ်ဧၢ, တူၢ်စိလံန့ၣ်, ဝ့ၢ်ဒီးသရၣ်ဖးကျိခိၣ်ဒီးနဂံၢ်ဆူၣ်ရၤလဲၣ်, နတဘျီန့ၣ်တၢ်တဲအီၤအါအါ, ဂံၢ်ဆူၣ်ဝဲဒီး, ဂံၢ်တဆူၣ်ဒုးကဲသရၣ်သ့ဝဲလဲၣ်, တဘျီန့ၣ်အပျဲၢ်အိၣ်သၢဂၤ, ဖးကၠီၣ်ကစၢၢ်ကလိတဂၤ, ဖးတွံၢ်ဃီသူဃီဂီၤတဂၤ, ဖးတွံၢ်ဝးကလုာ်တဂၤ, အပျဲၢ်သၢဂၤန့ၣ် ဂံၢ်ဆူၣ်ဘါဆူၣ်ပှၤတၢ်ပျံၤအီၤတ့ၢ်နၤ, တဘျီန့ၣ်အပျဲၢ်လၢပှၤကၠီၣ်ကစၢၢ်ကလိတဂၤန့ၣ်, နတၢ်တဲအီၤဒီးသရၣ်, အိၣ်နကလဲၤဖဲလဲၣ်နၤ, အါ ယကလဲၤလၢဒီတကးထံအကီၢ်ဝဲ, ယလဲၤဃုက့ၤယပၢ်တဂၤ, ပှၤယပၢ်အံၤဒီတကးကၠီၣ်ယတၢ်, ယသးဘၣ်မုာ်လဲၣ်နၤ, တဘျီန့ၣ်အဝဲလဲၤ နလဲၤ, လဲၤလဲၤမ့ၢ်တဲလၢအဖုၣ်န့ၣ် နလဲၤတိဝဲလၢ ပီၣ်လဲၣ်ကၢၢ်ခိၣ်န့ၣ်, ပှၤတိဝဲလၢပီၣ်လဲၣ်ကၢၢ်ခိၣ်န့ၣ် ကိးဝဲဃီဝဲန့ၣ်, တလဲၤမဲာ်ကွၢ်န့ၣ် ပီၣ်လဲၣ်န့ၣ်ထံဒီဒီဘ့ၣ်, တဘျီန့ၣ်, ဒ်သိးလၢအပျဲၢ်အဘီၣ်သၢဂၤန့ၣ် ဟီဒ်နၢ်ဟူဝဲက့ၤ, တၢ်တဲအီၤသရၣ်ဧၢ, ပတဲဝဲတၢ်လၢပီၣ်လဲၣ်ဝဲဘၣ်ခီန့ၣ် အိၣ်ဒီးဒီတကးနၤဧၢ, ဒီတကးန့ၣ်, ဟးအီၣ်တုာ်အီၣ်ကလီပှၤကူပှၤကညီ အဃိန့ၣ် ဟးဃုအီၣ်ဃုအီပှၤကူပှၤကညီဒီးတၢ်တဲအီၤသရၣ်ဧၢ, လဲၤလၢအကျါသုသ့ၣ်နီၤဖးဒိၣ်ဖးထီဧါနၤ, ဒီးနီၤဖးဒိၣ်ဖးထီ သုတတိဘၣ်လၢကစၢ် သုမ့ၢ်တိလၢကစၢ်ဒုးကဘၣ်ပျံၤသုဝဲသး တၢ်ဒိၣ်လၢကစၢၢ်ကလိသုတွံၢ်သုကၠီၣ်တဘၣ်နီတမံၤဒီး, ဟဲပျံၤတၢ်တဂ့ၤတၢ်တဲအီၤပျဲၢ်ဖိသ့ၣ်, သုပျံၤယၤသုသရၣ်ဖးကျိခိၣ်အခံန့ၣ် ပြးလီၤ. ဒီးတဘျီန့ၣ်ဒီး အပျဲၢ်ဖဲန့ၣ်တဂၤန့ၣ် အကျါန့ၣ်တၢ်တဲအီၤ ဒီးသရၣ်ပီၣ်လဲၣ်တရၢယီၣ်ပျုၤဒီး ပကမၤယၤလီၤ ပခီပၤဒီး တၢ်ကါအံၤဒီး တလိၣ်တခီ တၢ်ခိးဝဲတထံၣ်ဃီတုၤလဲၣ်န့ၣ် ဟ့ နပျဲၢ်ဖဲန့ၣ်တဂၤ အကျါန့ၣ်တၢ်တဲအီၤ ဒီးသရၣ်နဲနအူပြိဒုး အါတလၢအသု ပီၣ်လဲၣ်တလဲၤမဲာ်ကွၢ်အံၤ နတခွ့ပာ်အီၤ အလါတပာ်ဒ်လဲၣ် ပာ်ဖးပျဲၢ်န့ၣ်က့ၤလီၤလီၢ်ခံဒုး ဖးယံၤဖိညါယနၤဧၢ တဲဝဲပျဲၢ်န့ၣ် ကဲပျဲၢ် သုတရၢအံၤန့ၣ် ကမ့ၢ်တခွ့န့ၣ် ပီၣ်ယခံ ဖီၣ်တံၢ်ဂၤယဆ့နွံ ဖီၣ်တံၢ်ဂၤယစုအီၤ အပျဲၢ်သၢဂၤန့ၣ်တဲအၢ တဘျီန့ၣ်အသုသ့ၣ်န့ၣ် ခးခးလံထီၣ်သးလၢဘၣ်ဘၣ်န့ၣ် ကံၣ်ညါထၢ ထၢထူၣ်န့ၣ် ဖးကျိခိၣ်ကံၣ်ထၢထူၣ်န့ၣ်အပျဲၢ်န့ၣ် နတၢ်ဖီၣ်ဂၤစုဒ့တနီၤ အဆ့နွံတနီၤန့ၣ် အနၤကံၣ်ညါထၢ ထၢထၢထၢလၢတၢ်ယၢ်ဒီးခံတခွ့ညါထူၣ် တၢ်ခိးထံၣ်န့ၣ် တၢ်တဲဝဲဟီၣ်ခိၣ်န့ၣ်လီၤဆၢညါမးတကဘျၣ်န့ၣ် အပျဲၢ်န့ၣ်ဖီၣ်ဂၤန့ၣ် ဝဲဝဲကၠီၣ်ဝဲအပျဲၢ်သၢဂၤန့ၣ် န့ၢ်သဝါန့ၣ် တၢ်ခိးထံၣ်န့ၣ် တၢ်တဲဝဲလၢ မုၢ်ပူၤလါပူၤကၠီၣ်လီၤတထံၣ်န့ၣ်လၢ ပီၣ်လဲၣ်ဝၤဘးခီတကပၤန့ၣ် လီၤဆဲးခီၣ်ဖရိန့ၣ် ဟီၣ်ခိၣ်လီၤဆဲးညါဖဲန့ၣ် အပျၢ်ဒုး တလိၣ်နဘၣ်နာ်လၢၤဘၣ် ကွၢ်လီၤက့ၤလီၢ်ခံန့ၣ် ကစၢ် အမဲာ်သရၣ်တဂၤဒုး တမ့ၢ်ပှၤကလီကလီပှၤထါမတၤအံၣ်စံၣ်ပြဲးဘၣ်. တၢ်တဲဝဲတၢ်ဆၢကတီၢ်ခဲခါဖဲန့ၣ် လၢပျၢၤလၢကစၢ်ဒုး ဘၣ်ဒီးတၢ်ဂ့ၤတၢ်ဝါတၢ်သူတၢ်ပိၤတၢ်ဒူတၢ်ခိၣ်အါနီၤ. တဒ်သိးမုၢ်မဆါတနံၤဘၣ်. မုၢ်မဆါတနံၤ တၢ်သူတၢ်ပိၤဟးပြံက့ၤအသးလၢသ့ၣ်ဘ့ၣ်ကဆူးဝးဘ့ၣ်ကဆူးလီၤ. တၢ်ဂ့ၤတၢ်ဝါလီၤမၢ်ကျါ ဟးအိၣ်က့ၤလၢခူကနၢပှၢ်ကနၢလီၤ. လၢပျၢၤလၢညါန့ၣ် တၢ်ဂ့ၤတၢ်ဝါတၢ်သူတၢ်ပိၤန့ၣ် အအိၣ်လၢပှၤကူပှၤကညီအသီအကျါလီၤ. လၢပဖိသၣ်ခါသ့ၣ် ပထံၣ်ဘၣ်ပနၢ်ဟူဘၣ်ပသ့ၣ်ညါဘၣ်ခဲလၢာ်ယဲ တၢ်မ့ၢ်သးဒီးပဟဲတၢ်တဆီတဆီတုၤလၢခဲဘျီ တထံၣ်လၢၤဘၣ် တၢ်သူတၢ်ပိၤန့ၣ်. အဃိန့ၣ်ဒီး အဝဲတၢ်ခွ့ဝဲပာ်ဆိန့ၣ် ဖဲအသုသ့ၣ်န့ၣ်ဆိကမိၣ်လၢသးပူၤ ပှၤဒ်သိးပသရၣ်ဒုး တမ့ၢ်ပှၤကလီကလီဘၣ်နၤ ကွၢ်ဒုးလီၤဂာ်ပှၤထါမတၤအံၣ်စံၣ်ပြဲးဒီးဒီဃာ်သံတဘ့ၣ် တၢ်ခွ့ဒုးပသံပီၣ်လဲၣ်ပာ်ဆိဒုး ပှၤဒုးတကဘၢဘၣ်. တဘျီန့ၣ်ဖးကျိခိၣ်တဲအီၤကဲပျဲၢ် နပီၣ်ဒီးခံ လွဲၤစုညါ တဘျီန့ၣ်အဝဲလွဲၤဝဲနၤ ပှၤနၤလွဲၤ လွဲၤလွဲၤလွဲၤတၢ် ပှၤလဲၤတၢ်န့ၣ် ပှၤတၢ်တဲဝဲဒ်ဖးယံာ်ကံနၤ မ့ၢ်ဆံးယံာ်ဆံးမီၢ်ဒ်သ့ၣ်ညါဘၣ် လဲၤတီဝဲလၢဒီတကးခူအဝ့ၢ်န့ၣ် ပှၤလဲၤတီဝဲလၢဒီတကးခူအဝ့ၢ်န့ၣ် လဲၤနၢ်အုၣ်လီၤဝဲလၢဒီတကးခူအဝ့ၢ်တဘျီဃီန့ၣ် အိၣ်ဒီတကးတရၢန့ၣ်ထံၣ်ဒီးကၠီၣ်ထံမးသးနၤ တဘျီန့ၣ် အဒီတကးန့ၣ်ထံၣ်ဒီးဝဲပှၤကူပှၤကညီန့ၣ် တဒုဒုလၢကအီၣ်ဝဲ ခံဒုဒုလၢကအီၣ်ဝဲန့ၣ် နအီၣ်န့ၢ်ဝဲလဲၣ် လၢန့ၣ်အပျဲၢ်သၢဂၤန့ၣ် ပှၤဂံၢ်ဆူၣ်ဘါဆူၣ်ပျဲၢ်န့ၣ် ခးပာ်အုၣ်ပှ့ၤကနိကးအၢထံဒု ဒီတကးဒိၣ်ထဲလဲၣ်ဒိၣ်ဆံးထဲလဲၣ်ဆံးသ့ၣ်ညါဘၣ် ဖျီဖူဖူနၤ တဘျီန့ၣ် ဖးကျိခိၣ်တဲဒီးဝဲကဲ ဒီတကးသ့ၣ် ယဟဲလၢသုထံသုကီၢ်အံၤန့ၣ် တမ့ၢ်လၢယကဟဲမၤသံမၤဝီသုဘၣ်. ယဘၣ်သးတဲလၢဒီးသုကၠီလိာ်ကၠီပၤတစဲးဖိ သုခိၣ်သုနၢ်သုဟံၣ်ခိၣ်ဆီထံအိၣ်ဖဲလဲၣ် ကဲ မၤတထံၣ် ယကတဲဒၣ်ဒီးအဝဲတဘျီဖိ သုမ့ၢ်တဒုးတဲဒၣ်ဒီးသုဟံၣ်ခိၣ် ဒ်သိးလၢသုကၠီလိာ်ကၠီပၤဘၣ်န့ၣ် ယကမၤသံသုခဲလၢာ်လီၤ. ဒီတကးတရၢန့ၣ်ကနၣ်ဝဲ နဘၣ်ဒီးပှၤတဂၤဒုးတမ့ၢ်ဘၣ်နၤဧၢ, အအုၣ်ဒီးမၤဒီးပျဲၢ်သၢဂၤဖဲလဲၣ်, ပှၤဒီတကးတရၢန့ၣ်ကနၣ်ဝဲတလိၤညါဘၣ်, ပှၤပျဲၢ်န့ၣ်အကျဲဟိသဝးန့ၣ်, တဘျီန့ၣ် အဝဲန့ၣ်လွဲဝဲနၤ လွဲလွဲတၢ်အုၣ်လၢဒီတကးအဟံၣ်အဃီအလီၢ်အကျဲလၢကၠီလိာ်ကၠီပၤအဟံၣ်ဃီတဘျီန့ၣ်, အဒီတကးကၠီပၤဖဲန့ၣ်ဒုန့ၣ် တၢ်ကွၢ်လီၤ, ဖဲလဲၣ်ဖုလံ နဟဲတၢ်အုၣ်လၢယထံယကီၢ်ဘၣ်ဒီးနၤအံၤ နတမ့ၢ်ပှၤကလီကလီထါမတၤအံၣ်စံၣ်ပြဲးဘၣ်နၤဧၢ, နတၢ်လိၣ်တၢ်လဲၤအီၤမနုၤလဲၣ်, နနဟဲတုၤမးလၢယလီၢ်ယကျဲန့ၣ်, တၢ်တဲဖုဒီတကး, နဟဲက့ၤကၠီၣ်ယပၢ်ဒီး နလဲၤပာ်ယပၢ်ဖဲလဲၣ်, ယပၢ်န့ၣ်အိၣ်အသံဧါ, ဆိကမိၣ်ဒုးအိၣ်ဒံး, ဒီးတၢ်တဲဝဲတၢ်လၢ ဖးကျိခိၣ်အပၢ်န့ၣ်, ဒီတကးဟဲက့ၤကၠီၣ်ဒီတကးအီၤန့ၣ်, အဝဲအိၣ်ဝဲသၢဃာ်န့ၣ် မ့မ့ၢ်လၢဒူလၢၢ်ခိၣ်န့ၣ်အိၣ်တဃာ်လီၤ. တၢ်မ့ၢ်သးမ့မ့ၢ်လၢအပၢ်အဂီၢ်န့ၣ် ဒီတကးအီၤသံသံဝဲဟဲက့ၤလိာ်ထီၣ်, သံဝဲဟဲက့ၤလိာ်ထီၣ်န့ၣ် အိၣ်ဝဲသၢဃာ်, အိၣ်ဝဲသၢဃာ်န့ၣ်, နကွၢ်နီၣ်က့ၤအဖိခွါတဘၣ်တၢ်လၢ အိၣ်လၢအမိၢ်ဟဲပၢဖိခါ တမ့ၢ်ထံၣ်ဘၣ်ဝဲနီတဘျီဧါ. တၢ်မ့ၢ်သးလၢအဖိခွါဖးကျိခိၣ်န့ၣ် ကွၢ်နီၣ်အပၢ်ဘၣ်နၤ ပှၤပှၤတဂၤန့ၣ် ပှၤဖးန့ၣ်, တဘျီဒီး အဒီတကးကၠီပၤဒုန့ၣ်တၢ်ဒီး တၢ်လံၤ နပၢ်ဒုးအိၣ်လီၤမၢ်, တၢ်တဲအီၤဖုလံၤဧၢ, တမံၤဂ့ၤတမံၤဂ့ၤဒုး, ပှၤဖုဒုး, ဖုဆိကမိၣ်နၤဒ်နစိနကမီၤအိၣ်နၤ ဘၣ်ဆၣ်သနာ်က့ ပှၤဖုတထံၣ်လၢမဲာ်ဘၣ်ဒုး, ကဲ, ပယာ်လီၤဖုတထံၣ်, နစိနကမီၤန့ၣ်ဆူၣ်ထဲလဲၣ်, မ့ၢ်တဆူၣ်ဘၣ်ဒုး ဖုယါနၤကျါ တဘျီတၢ်တဲအီၤဒီးဖုဧၢ, နမ့ၢ်ဆိကမိၣ်လီၤသးလၢ နကၠိနကမီၤဒိၣ် နမ့ၢ်တပျံၤဘၣ်ဒီး ယကပျးနၤယကၠိယကမီၤဒီး, တဘျီန့ၣ်ဖးပျဲၢ်န့ၣ် နထးအုးဒီးဝဲအဒီန့ၣ်စရ့ ထးအုးဒီးအဒီစရ့တထံၣ်န့ၣ်, နဲၣ်ဃီၤဝဲအဒီန့ၣ်လၢ စုစ့ၣ်တကပၤန့ၣ်, နဲၣ်ဃီၤဝဲအဒီလၢစုစ့ၣ်တကပၤန့ၣ် တထံၣ်ဖိလဲၣ်, ဒီးတကးလၢအအိၣ်ဝဲလၢစုစ့ၣ်တရၢန့ၣ် မ့ၢ်ဒိၣ်မ့ၢ်ဆံးသ့ၣ်ညါဘၣ်နီၤ လီၤဃံၤညါမး ဖူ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 န့ၣ် ပဝဲတလီၤဆီဒီး ထီၣ်ညၣ်ကျိနီၤ ကလံၤကျိသီၣ်တဲာ်ပှၤဖၠးတဲာ်ဘျီဃီယဘၣ် တဆူးတဆါနီတမံၤဘၣ်, လီၤဃံၤသံမးကိးဒုဒဲးနၤ, ဒီးတကးဖးဒိၣ်ဒုနကနၣ်, ပှၤဖိတဂၤဒုတကဘၢဘၣ်နၤ, ဟ့ၣ်တၢ်တီဖျဲၣ်, ပျဲၢ်သ့ၣ်, လဲၤကိးန့ၢ်က့ၤအပၢ် လဲၤကိးန့ၢ်က့ၤအပၢ်, ပှၤလဲၤကိးန့ၢ်က့ၤအပၢ် အပၢ်ဟဲက့ၤထံၣ်ဒီး မတၤတဂၤလီၤ ဟဲမၤပူၤဖျဲးယၤ, တၢ်တီပၢ်, နတသ့ၣ်ညါယၤဝဲလဲၣ် ယကဲနဖိခွါ ဖးကျိခိၣ် လၢနဂၤတသ့ၣ်ညါလၢၤဝဲဒီး အဖိအမါတယာ်ဝဲတဘၣ်လၢၤ, တၢ်ဟဲသံဟဲက့ၤကတၢၢ်ဒီးသၢဃာ်ဘျီဒုးသ့ၣ်ညါလၢၤဘၣ်, ဝဲတရၢမး ပသံမ့ၢ်လၢညါမၤသးဒ်လဲၣ်ဒ်လဲၣ် နီၢ်တၢတၢတဃာ်တိၢ်နီၢ်က့ၤတဘၣ်ဒီး ပှၤပသ့ၣ်ညါလၢမုၢ်ဝါထီၣ်ခဲအံၤဒီး, အဃိန့ၣ် လၢနဂၤသံဟဲက့ၤလိာ်ဒီးသၢဃာ်ဘျီဒုး နတသ့ၣ်ညါဝဲလၢၤဘၣ်, အဘၣ်ဆၣ်သနာ်က့န့ၣ် ပှၤဟဲမၤမူမၤဂဲၤယၤ, ပှၤဟဲလူၤဂဲၤယၤဒုး ဘၣ်ဘျိးဝဲအိၣ်လၢဒီးတကးကျါကဲဒီးတကးဆးအီၣ်ကဲထီၣ်ဝဲလဲၣ်, တဘျီန့ၣ် အနၢ်ဝဲဆီၣ်လီၤက့ၤအဒီဝံၤန့ၣ် ကဲတၢ်တဲအီၤဒီးတကးဧၢ, အဃိန့ၣ် မ့ၢ်ဘၣ်ဃးမုၢ်တနံၤဒီးဆူညါန့ၣ် လၢကလီၤအိၣ်လီၤဆိးလီၤဒုး တလိၣ်သုလဲၤဃုအီၣ်ဃးအီၣ်သုဆၣ်ဖဲန့ၣ်လၢၤဘၣ်, ယမ့ၢ်သ့ၣ်ညါလၢသုအီၣ်ပှၤကူပှၤကညီဒုး ယတၢ်ရံးနသုဒုး သုကဘၣ်ဒွးကဘၣ်, ပှၤဒီးတကးတရၢန့ၣ် တၢ်တဲဝဲတၢ်စံးကၠီၣ်ဝဲ ဖးလ့ခိၣ် ဖးကျိခိၣ်ကၠီနၤ, တဘျီန့ၣ် နတၢ်ဒီးတကးခီဒုး တၢ်လၢဒီးတကးအိၣ်တၢ်လီၢ်န့ၣ် တၢ်တဲဝဲတၢ်ဂ့ၤတၢ်ဝါလၢာ်ဂ့ၤလ့ဝါနီၤ ထူဖိလွဲဖိတၢ်ဂ့ၤတၢ်ဝါအိၣ်ဒီဒူၣ်, ဖးကျိခိၣ်သ့ၣ်ညါဝဲ ကဲတၢ်ဒီးပျဲၢ်ဖိ, နသုလဲၤလၢန့ၣ်န့ၣ် အကယဲၢ်မ့ၢ်ဒီးတကးတၢ်ဖိတၢ်လံၤန့ၣ် ကၠီအီၤတထံၣ်, အဒီးတကးတရၢန့ၣ် တဲတၢ်တဘူၣ်နီတဒုဒီး မၤဟူးသးဘူၣ်နီတဒုလိာ်, ဒီးအပျဲၢ်သၢဂၤကဒီးန့ၣ်ခီဒုး တမ့ၢ်ကဒီးလၢပှၤထါမဒါအံၣ်စံၣ်ပြဲဘၣ် လီၤဝဲတထံၣ်န့ၣ်, နလဲၤန့ၢ်ဝဲဒီးတကးလၢာ်ဂ့ၤလ့ဝါမ့ၢ်တၢ်ထူးတၢ်တီၤသ့ၣ်ညါဘၣ်နီၤ, တဝံၤတၢ်တထံၣ်န့ၣ် ဘှ့ တဝံၤဝဲတထံၣ်ဒုးတၢ်လၢနတဂၤကစၢၢ်တပာ်ဝဲတၢ်နီတမံၤ, ဃီသူဃီဂၤဘိတကထိတွံၢ်ဝဲအ့စ့ဒုး ဒ်သိးလၢတၢ်ထူးတၢ်တီၤသ့ၣ်ဒုးလိၣ်နတဲလၢၤဘၣ်, တဝံၤတၢ်တထံၣ်န့ၣ် ဟိ ဒီးတကးကၠီလိာ်ကၠီပာ်ကွၢ်ဒုး တၢ်ထူးတၢ်တီၤလီၤမၢ်ကျါ, ကၠီဝဲတထံၣ်န့ၣ် မၠိလီၤတူၢ်တၢ်တဲဝဲ အဃိန့ၣ် တဝံၤထီၣ်ဝဲန့ၣ် ဟဲက့ၤနၤ ဒီးတကးမၤဘူၣ်ဘူၣ်လိာ်, ပှ့ၤ ပှၤဖိတဂၤဒုး ပံတနံၤဖိနာ်က့ဂံၢ်ဆူၣ်ဘျၢ, ကၠိကမီၤဆူၣ်ရၣ်ပှၤမၤဘူၣ်တဘူၣ်နၤ, အသုသ့ၣ်န့ၣ် ဟဲက့ၤနၤ, ပှၤနၤဟဲက့ၤ ဟဲက့ၤန့ၣ် တၢ်တဲဝဲမၤပူၣ်ဖျဲးဒီးပှၤကူပှၤကညီဖဲန့ၣ်က့ၤ, ဒ်သိးလၢပှၤကဲဒီးတကးအဆးအီၤန့ၣ်, လၢဒီးတကးဟးဖီၣ်လၢပှၤဒူပှၤတဝီဂၤန့ၣ် သုသ့ၣ်မၤပူၣ်ဖျဲးဒီးဝဲကျါ, ဟဲက့ၤလံ, ဟဲက့ၤ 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 မ့ၢ်တဲလၢဖုၣ်န့ၣ်, နအသုသ့ၣ်န့ၣ် ဟဲက့ၤဝဲတုၤလၢပီၣ်လဲၣ်ကၢၢ်ခိၣ်န့ၣ်, နဟဲက့ၤဝဲတၢ်အုးလၢပီၣ်လဲၣ်ကၢၢ်ခိၣ်ထံဃီန့ၣ်, တၢ်တဲအီၤသရၣ်ဧၢ, အအံၤဒုးပကက့ၤတခွ့ဃီဒ်သိးလၢပဟဲတပၤဒုးတညီဘၣ်နၤ, ဒီးတၢ်တဲအီၤက့ၤတခွ့ပက့ၤလၢပီၣ်လဲၣ်ဖးလၢ်သု, ပက့ၤခီပီၣ်လဲၣ်သု, ဟ့, ဒီးက့ၤခီပီၣ်လဲၣ်သ့အီၤ, အလၢက့ၤခီပီၣ်လဲၣ်တသ့ယါလဲၣ်ပီၣ်လဲၣ်ခီလီၤဒီး, ဖးပျဲၢ်အကၠါအံၤလီၤန့ၣ် က့ၤဝဲနၤ, ဟ့ အပျဲၢ်တရၢန့ၣ်ကနၣ်ဝဲ လိာ်ညါဘၣ်နၤဧၢ, ဟ့ၣ်သရၣ်ခီဒီးခီက့ၤလဲၣ်, တဘျီန့ၣ်အသုသ့ၣ်က့ၤခီဝဲပီၣ်လဲၣ်လၢအခီန့ၣ်, က့ၤခီဝဲပီၣ်လဲၣ်န့ၣ် တၢ်တဲဝဲမ့ၢ်ခီဒ့ထီထဲလဲၣ်သ့ၣ်ညါဘၣ်, မ့ၢ်က့ၤလၢပီၣ်လဲၣ်ခံဒါတယၤတဘၣ်ယံၤဘၣ်, ပှၤနၤက့ၤဒီးက့ၤ, က့ၤ က့ၤ က့ၤခီဝဲပီၣ်လဲၣ်န့ၣ် ပှၤတၢ်ပီၣ်လဲၣ်ဒ်ပှၤခီဒုး နၤလၢ တဖးယံာ်ညါနၤဧၢ, အခီတပှၢ်တၢၢ်ဝဲပီၣ်လဲၣ်န့ၣ် တၢ်ဘူးကပၤနၤ ဘၣ်ဆၣ်သနာ်က့န့ၣ် လၢအပျဲၢ်တဂၤကျါန့ၣ်, ညၣ်ဖးဒိၣ်န့ၣ် အမၤသးတၢ်အိၣ်တၢ်လီၢ်ခံတကဲးမးနီၤ, ညၣ်ဖးဒိၣ်တဘ့ၣ်န့ၣ် အတၢ်ဟဲအီၣ်က့ၤဝဲအပျဲၢ်န့ၣ် ဖြီ, နတုၤလၢသုသ့ၣ်က့ၤထီၣ်တၢ်အုးလၢခူသူၣ်ခိၣ်န့ၣ်, ဖးကျိခိၣ်ကွၢ်ဒီး အ့ဟ့ၣ် ကပျဲၢ်လီၤမၢ်တဂၤနၤဧၢ, အဖးကျိခိၣ်ယၤအူထီၣ်က့ၤတၢ်ဘိၣ်တၢ်စၢၤဃဲၤဝံၤန့ၣ် ဖးပျဲၢ်တခွ့လီၤဘျီ, လူၤက့ၤအပျဲၢ်န့ၣ် နလဲၤလူၤက့ၤအပျဲၢ်န့ၣ် လူၤဒီးလူၤ လူၤဒီးလူၤ ပှ့ၤ, ပှၤကိးထံန့ၢ်ကသါယံာ်နၤဧၢ, အလူၤဝဲန့ၣ်လဲၤဝဲလၢညၣ်ဖးဒိၣ်တဘ့ၣ်နၤအိၣ်န့ၣ် ညၣ်ဖးဒိၣ်တဘ့ၣ်နၤဝဲကွၢ်နီၣ်သ့ၣ်ညါကဒီးဝဲက့ၤ တၢ်တၢ်သူတၢ်ပိၤကသ့ၣ်ညါဘၣ်နၤ ပှၤတၢ်တဲတဖျၢၣ်ဒုး နဘၣ်သ့ၣ်သ့ၣ်ဒုး ယဖိယလံၤတနီၤနီၤဒုးကနၣ်ဝဲတလိာ်ညါဘၣ်နၤ, ဘၣ်ဆၣ်သနာ်က့နီၤနီၤ အဝဲတၢ်တဲအိၣ်ကန့ၣ် ယဘၣ်တဲကန့ၣ်လီၤ. ပှၤနၤဝဲလူၤဝဲ ပှၤဖီၣ်ဝဲညၣ်ဖးဒိၣ်တဘ့ၣ်န့ၣ် ချုးသဝါနၤ, ဖီၣ်ဝဲညၣ်ဖးဒိၣ်ချုးသဝါန့ၣ် ဝ့ၢ်ဟဲက့ၤတၢ်ဝံၣ်ထီၣ်ဝဲလၢပီၣ်လဲၣ်ကၢၢ်ခိၣ်န့ၣ်န့ၣ်, တၢ်ဂဲၢ်လီၤဝဲဒၣ်ဟၢဖၢဒ်န့ၣ် အပျဲၢ်ဂၤန့ၣ်တသံယံာ်ဘၣ်နီၤ. သုသ့ၣ်ဒီပျဲၢ်ဒီသရၣ်တရၢန့ၣ်ကွၢ်လီၤမဲာ်ညါဖးဒိၣ်ဘ့ၣ် သုသ့ၣ်ကးအီၣ်ဝဲကျါ ကးဒီးကးကး အီၣ်တပှၢ်တၢၢ် ပှၤသုသ့ၣ်သၢဂၤန့ၣ် အီၣ်တၢ်ဆူၣ်ကဒီးက့ၤ နအီၣ်တပှၢ်တၢၢ်န့ၣ် တၢ်တဲဝဲနီၤ အညၣ်အဃံန့ၣ် ပာ်ပူၤထီၣ်ဝဲန့ၣ် ကဲထီၣ်မးကစၢၢ်ဖးဒိၣ်တဖျၢၣ် အိၣ်ဝဲတုၤလၢမုၢ်မဆါတနံၤန့ၣ် ကစၢၢ်တဖျၢၣ်န့ၣ် ပာ်ကိးမံၤကိးသးဝဲလၢ ကစၢၢ်တၢ်ဃံ. ယတလဲၤဘၣ်နီတဘျီက့ၤဘၣ်, ယတထံၣ်ဘၣ်နီတဘျီက့ၤဘၣ်. တၢ်မ့ၢ်သးဒီး ပဒီပုၢ်ဝဲၢ်ခွါရၢ်ခိၣ်သူတဲပယဲကဲဒီး ယတဲကဲလီၤ. တဲဝဲကစၢၢ်တဖျၢၣ်န့ၣ် အိၣ်ဒံးတုၤလၢမုၢ်မဆါတနံၤလီၤ. အဃိန့ၣ် အသုသ့ၣ်န့ၣ် အီၣ်တုၤပသံဝဲညၣ်ဘ့ၣ်န့ၣ် အဃံတထီၣ်ပူၤနဲကစၢၢ်တဖျၢၣ်န့ၣ် နတုၤလၢအီၣ်ဝဲဝံၤတဘျီန့ၣ် အိၣ်ဘှံးအိၣ်သါဖဲန့ၣ် ပှဲၤနံၤပှဲၤသီလဲၣ် သ့ၣ်ညါဘၣ်ကၢထီၣ်ခံက့ၤဝဲနၤ, နဟဲက့ၤ ဟဲက့ၤဟဲက့ၤတၢ်လၢကျဲခါန့ၣ် နတီနီၢ်ကီၢ်ဒီးတၢ်ဒူတၢ်ကိၢ်န့ၣ် ပှၤတၢ်တဲဝဲဖးကျိခိၣ်န့ၣ် သီဝဲထံန့ၣ်သီတဲာ်ဖျါဖျါလီၤ. နမ့ၢ်တိၢ်တလိမ့ၢ်ဒီးတကးသ့ၣ်ညါဘၣ်, အိၣ်လၢကျဲအိၣ်လၢကပၤန့ၣ် အဖးပျဲၢ်စ့ထံန့ၣ် မ့ၢ်ဒီးခ့ယုၢ်မ့ၢ်ဒီးကီၢ်ကျဲၤဂုာ်သ့ၣ်ဒၣ်ဘီတၢ် ဖးပျဲၢ်ကလီထံန့ၣ်ကလါ ဟဲက့ၤတုၤလၢအထံအကီၢ်တဘျီန့ၣ် နဟဲလီၤဝဲပှၤဒူဖိပှၤတဝီဖိနၤဧၢ, ဘၣ်ဃးလၢတၢ်ထူးတၢ်တီၤန့ၣ်, အတၢ်ထူးတၢ်တီၤတမီၤမီၤန့ၣ်ဘျီဒုး အပှၤဒူဖိတဝီဖိဟံးဝဲတလဲၣ်, တဘျီန့ၣ် ဖးကျိခိၣ်န့ၣ် ကိးဝဲထီၣ်လီၤဝဲသးဒီးအပျဲၢ်တရၢန့ၣ်, မ့မ့ၢ်လၢဖးကျိခိၣ်အပၢ်န့ၣ် အသ့ၣ်ညါတၢ်နမံၤလိၣ်, ဟဲက့ၤတုၤဒီးအမါတိၢ်လီၤတီၤဒီးအမါလီၤဒုး ပှၤအမါန့ၣ် တၢ်တဲပျးစ့ပျးကနၣ်ဝဲယၤသၢ တၢ်သံသၢဃာ်လံဘျီဒုး, တဘျီန့ၣ် နဖးပျဲၢ်ကိးဝဲထီၣ်ဝဲအပျဲၢ်သၢဂၤန့ၣ် တၢ်ဝံၣ်ထီၣ်တၢ်ထူးတၢ်တီၤန့ၣ် လဲၤဝဲလံနၤ, လဲၤဝဲလၢတၢ်လီၢ်အယံၤန့ၣ်, ကဲ တၢ်ဒီပျဲၢ်ဖိ, ပကခူၣ်လီၤဘၢတၢ်ထူးတၢ်တီၤတရၢဒံး, နတဘျီန့ၣ်ခူၣ်လံ, သုသ့ၣ်သၢဂၤန့ၣ်, လွံၢ်ဂၤန့ၣ်, ခူၣ်ဒ်န့ၣ် တၢ်တဲဝဲဟီၣ်ခိၣ်န့ၣ် ယီၤတယီၤဖုတဖုသ့ၣ်ညါဘၣ်, တိၢ်လၢထံန့ၣ်, မၤသးလၢထံထီၣ်ပၢၢ်တဘျီဒုး သုသ့ၣ်န့ၣ် ပာ်လီၤဝဲအတၢ်ထူးတၢ်တီၤန့ၣ်, ပာ်လီၤဝဲန့ၣ် တၢ်တဲဝဲပှၢ်ဂာ်ဘၢလီၤက့ၤဝဲဒီးဟီၣ်ခိၣ်န့ၣ်, ဂာ်ဘၢလီၤ ဂာ်ဘၢလီၤ ဂာ်ဘၢလီၤန့ၣ် ဟီၣ်ခိၣ်န့ၣ် တၢ်တဲဝဲထီၣ်ကၠိ ကဲထီၣ်မၤကစၢၢ်တဖျၢၣ်, ခူၣ်ဒီးလံနၤ, ခူၣ်ခူၣ်ဘူးကတုၤလၢထံန့ၣ်, မၤကၠိလီၤဝဲန့ၣ် ကဲထီၣ်ကစၢၢ်တဖျၢၣ်, နတပျ့ၤ တပျ့ၤတပျ့ၤန့ၣ် ပှၤဒီးတၢ်ထူးတၢ်တီၤရၢတၢ်တၢ်အါတဘျီန့ၣ် နသုသ့ၣ်န့ၣ် ခူၣ်လီၤဝဲတလၢာ်ဒီး ခူၣ်လီၤဝဲတလၢာ်ဘၣ်န့ၣ် အ့ဟ့နမၤကၢ်နၤဘျံးဘျ့းအီထီ တခူၣ်လီၤဝဲတထံၣ်န့ၣ်, မ့ၢ်တၢ်ထူးတၢ်တီၤမ့ၢ်လၢာ်မ့ၢ်လ့သ့ၣ်ညါဘၣ်နၤ ဖျီတဆ့လ့လၢန့ၣ် ဝ့ၢ်ကပြုၢ်ပၢ်တၢ်တဲဝဲ, လံတကံလီၤဝဲန့ၣ်, တပျုၢ်တထံၣ်န့ၣ် ပှ့ၢ်လီၤကတြၢၤန့ၣ် နတၢ်ခူၣ်လီၤဝဲခီဒုး တမ့ၢ်တၢ်လီၢ်တကွဲးယံၤဘၣ်, တၢ်လီၢ်ဒီဒူၣ်တၢ်တဲဝဲဖဲနခိၣ်အဃၢၤန့ၣ်, အဃိန့ၣ်ဒီး နတုၤလၢသုသ့ၣ်ခူၣ်လီၤဘၣ်ဘၢတၢ်ရ့ဆံရ့ရါဝဲဝံၤတဘျီန့ၣ်, အသုသ့ၣ်ဒီး ဟဲက့ၤဝဲလၢအဟံၣ်အဃီအထံအကီၢ်အလီၢ်အကျဲဒီး အိၣ်ဝဲဖဲန့ၣ်, ပှၤနတုၤလၢအသုသ့ၣ်အိၣ်ဝဲတၢ်နီၣ်လဲၤခူၣ်လီၤဝဲ ဟဲက့ၤကၠီၣ်ဝဲတၢ်ထူးတၢ်တီၤတရၢလၢအထံအကီၢ်တဘျီန့ၣ် တုၤလၢခူၣ်လီၤဝံၤန့ၣ်, တၢ်ထူးတၢ်တီၤတရၢန့ၣ် ဟီတၢ်ဂ့ၤတၢ်ဝါဧဲ လၢာ်ဂ့ၤလ့ဝါတရၢန့ၣ်, အဃိန့ၣ် အသုသ့ၣ်န့ၣ် တၢ်ကခုၣ်, တၢ်ကခုၣ်န့ၣ်မ့ၢ်လံ, နသ့ၣ်မဲထီၣ်က့ၤ ဝၣ်မဲထီၣ်က့ၤ သ့ၣ်ဒီထီၣ်က့ၤ ဝၣ်ဒီထီၣ်က့ၤန့ၣ်, သ့ၣ်ဒီထီၣ်ဝၣ်ဒီထီၣ် သ့ၣ်လၢ်လၢဟ့ထီၣ်လံ, နတဘျီနလီၤက့ၤဒီးတၢ်လူၢ်တၢ်တြီၤန့ၣ်, နကွၢ်ဂ့ၤ တဘျီန့ၣ် အသုသ့ၣ်အိၣ်ထံအိၣ်ကီၢ်န့ၣ် နတကိးက့ၤလၢကီၢ်ဖ့ရ့ဘၣ်, ကိးက့ၤလၢကီၢ်လါ, လါဟ့ ဒီးသ့ၣ်ဒိၣ်ကျိၤသွါသ့ၣ်ဖိဝၣ်ဖိန့ၣ်, နတုၤလၢမုၢ်မဆါတနံၤန့ၣ်, နကွၢ်ကွၢ်, မုၢ်မဆါတနံၤန့ၣ် ပအိၣ်ထံအိၣ်ကီၢ်အိၣ်ဒူအိၣ်တဝီအိၣ်ဟံၣ်အိၣ်ဃီန့ၣ် အါတက့ၢ်လၢကစၢၢ်လီၤ. တဒ်သိးပှၤထံပှၤကီၢ်အဂုၤအဂၤဘၣ်, ကစၢၢ်ကလိတအါထဲန့ၣ်ညါဘၣ်, ဝဲပအိၣ်တၢ်လီၢ်ပအိၣ်ဟံၣ်ဆိဃီအံၤန့ၣ် အါဒၣ်တက့ၢ်လၢကစၢၢ်ကလိတၢ်လူၢ်တၢ်တြီၤ ထံကျိထံကွာ်, အဃိန့ၣ် နကွၢ်ခဲခဲအံၤန့ၣ် တၢ်အံၣ်လီၤဆီက့လိာ်သး တၢ်တဲပိာ်တဲအါလိာ်သး အိၣ်ထီၣ်အဃိန့ၣ် ခီဖျိလၢတၢ်မနုၤလီၤ ဟီၣ်ခိၣ်လာ်အဃိလီၤ. ဟီၣ်ခိၣ်လာ်န့ၣ် ပှၤကညီသ့ၣ်ညါပာ်ဝဲတၢ်စံၣ်စိၤတဲစိၤန့ၣ် အိၣ်ဒီးလၢာ်ဂ့ၤလ့ဝါ အိၣ်ဒီးတၢ်ဂ့ၤတၢ်ဝါ အဃိန့ၣ် ပှၤအံၣ်လီၤဆီက့လိာ်သး မ့ၢ်ပှၤကခူၣ်ထူဝါကခူၣ်က့ မၤသကိးတၢ်ဒီးထံဂၤကီၢ်ဂၤ, အဃိန့ၣ် ဖိသ့ၣ်လံၤသ့ၣ်ဧၢ ဘၣ်ဃးလၢကီၢ်ဖ့ရ့န့ၣ်, လၢပျၢၤန့ၣ် ပှၤကိးလၢကီၢ်ဖ့ရ့န့ၣ် ပှၤဒိဝဲလၢထါပူၤအိၣ် ပှၤသးပှၢ်ဒိဝဲန့ၣ်, တဲပတြၢၤအိၣ်ပှၤထံတဂ့ၤ, ပတြၢၤအိၣ်ပှၤကီၢ်တဂ့ၤ, ပှၤထံဂ့ၤပှၤထံဘၣ်ပှ့ၤ, ပှၤကီၢ်ဂ့ၤပှၤကီၢ်ဘၣ်ပှ့ၤ, ကတီၤက့ၤပကီၢ်ဖ့ရ့, ပှၤသီၣ်သ့ပအီၣ်သ့, တၢ်မ့ၢ်သးခဲဘျီဒုး ပှၤတမၤဝဲထါကန့ၣ်လၢၤဘၣ်. အဃိန့ၣ် ဘၣ်သ့ၣ်ညါက့ၤလၢ ပမံၤပပှၢ်လၢပျၢၤအတၢ်သိၣ်ဖိသိၣ်လံၤအတၢ်ပိာ်တၢ်တဲက့ၤ, အဃိနီၤ ဖိသ့ၣ်လံၤသ့ၣ်ဧၢ, ဘၣ်ဃးလၢကီၢ်ဖ့ရ့န့ၣ်နီၤ, ယသ့ၣ်ညါညီအဂ့ၢ်အကျိၤပှဲၤပှဲၤအံၤလီၤ. ဒီးပဒီပုၢ်ဝဲၢ်ခွါရၤခိၣ်သူတဲန့ၢ်ယၤပှဲၤပှဲၤအံၤဒီး ယတဲန့ၢ်သုပှဲၤယံၤလီၤ. အဃိဒီးပဲာ်ထံဆိကမိၣ်နီၤဖးက့ၤအီၤ, တၢ်လၢပှၤကမၤကျဲမၤကပူၤ လၢပျၢၤန့ၣ် အဝဲပတိလိာ်သးဒီးကျဲဒီးကပူၤဒီးလံာ်မ့ၣ်အူမီၣ်တီၢ်ကါဘၣ်, ခဲခဲဘျီပတၢ်အိၣ်ဒီးကဘီယူၤ တၢ်အိၣ်ဒီးလံာ်မ့ၣ်အူမီၣ်တီၢ်ကါနီၤ, ကၠိလဲၤထီၣ်လဲၤထီ, ပှၤအီၣ်ထံအီၣ်ကီၢ်, ပှၤအီၣ်ထံအီၣ်ကီၢ်န့ၣ်မ့ၢ်လံန့ၣ် တအီၣ်လၢတၢ်ဃူတၢ်ဖိးဘၣ်. ခဲခဲအံၤန့ၣ် တၢ်အံၣ်လီၤဆီက့လီၤသးနီၤ, ပှၤအိၣ်ကဒီးတနီၤက့ၤ လၢတအဲၣ်က့ၤအဖိအလံၤဘၣ်န့ၣ်, အဃိဒီးဒ်သိးပှၤမံၤပှၤဖှၣ်တဲလၢထါအပူၤ, တဲဒၣ်ဒ်အံၤ တဲအဖိသ့ၣ်လံၤသ့ၣ်ဧၢ, သုဝဲသ့ၣ်တနီၤအကျါအံၤန့ၣ် သုမၤဟးဂီၤထံ သုမၤဟးဂီၤကီၢ် နီၤ, ဒ်ပှၤမံၤပှၤဖှၣ်စံးလၢထါအသိးလီၤ. တဲဒၣ်ထံကဟးဂီၤကီၢ်ဧၢ, နီၢ်ကဟးဂီၤကီၢ်ဧၢ, ထိၣ်ဝဲကမဲတမံလၢ ဆီၣ်ဝဲစံၣ်ကၠိတဘုလၢ ကွၢ်လီၤတၢ်လၢဒူကြီၢ်ပၢ နီၢ်လဲၤတၢ်ဒီးဟီၣ်ဒီးယၢၤ, ခဲအံၤန့ၣ် ပဖိပလံၤအါဂၤအါတီၤအါကွဲး လၢဘၣ်လဲၤတၢ်ဒီးဟီၣ်ဒီးယၢၤ, ဘၣ်လဲၤတၢ်လၢမဲာ်ထံမဲာ်နိအပူၤ ဘၣ်သံဆူၣ်သံကၠီ အဃိန့ၣ်ဒီး အနီၢ်ကီၢ်တခီန့ၣ် ဖိသ့ၣ်လံၤသ့ၣ် ပကဘၣ်အဲၣ်လီၤကွံလီၤပသး, ဝဲၢ်တဲန့ၣ် ပုၢ်ဒုးလီၤ, ပုၢ်တဲန့ၣ် ဝဲၢ်ဒုးလီၤ, ဝဲၢ်မ့ၢ်တပှဲၤန့ၣ် ပုၢ်မၤပှဲၤထီၣ်, ပုၢ်မ့ၢ်တပှဲၤန့ၣ် ဝဲၢ်မၤပှဲၤထီၣ်. အဃိန့ၣ် ပမ့ၢ်ဃူမ့ၢ်ဖိးန့ၣ် တၢ်ဂ့ၤတၢ်ဝါ တၢ်စီတၢ်ဆှံ တၢ်တီတၢ်လိၤ တၢ်ခုၣ်တၢ်ကဘၣ်န့ၣ် ကဟဲက့ၤဒိၣ်ထီၣ်ထီၣ်လၢပကျါ အဃိန့ၣ် ပမ့ၢ်မၤကအံၤတခွဲးတခွဲး ဒ်သိးယကွၢ်ဒီးဖျဲးလၢထံဝံပူၤ ပှၤတဲဒၣ်တၢ်ကစီၣ်လီၤမၢ်က ပှၤကညီဖီၣ်လိာ်သး မၤနးစံၣ်နးကၠိ မၤအၢမၤလိာ်လိာ်သး မၤတဘၣ်ဘၣ်ဖိသ့ၣ်လံၤသ့ၣ်, ပှၤမံၤပှၤပှၢ်လၢပျၢၤရူအီၤထံရူအီၤကီၢ်တမံၤ မ့ၢ်လၢခဲအံၤဘျီတမံၤကဒီး, ပှၤမံၤပှၤပှၢ်လၢပျၢၤလၢညါန့ၣ် မၤအီၣ်ထံမၤအီၣ်ကီၢ်, အီၣ်ထံအီၣ်ကီၢ်န့ၣ် တဲလၢလုၢ်ဖိတၢ်ဖိအပူၤန့ၣ် တဲဒၣ်တဲပှၤမံၤလၢပျၢၤရူအီၣ်ထံ, ပှၤမံၤလၢပျၢၤရူအီၣ်ကီၢ်, န့ၢ်ထံအီၣ်ထံဒီတဝီ, န့ၢ်ကီၢ်အီၣ်ကီၢ်ဒီတဝီ, ဖိသၣ်ခဲကနံၣ်အံၤဘျီ အီၣ်ဘၣ်တမီအုၣ်ခံမီ, ပှၤဖိသၣ်ခဲအံၤ ပှၤပၢထံအီၣ်ကီၢ်ခဲအံၤန့ၣ် ပှၤမံၤပှၤပှၢ်ဒိလီၤဝဲလၢ ပှၤကညီအီၣ်ချံးသးပ့ၤနီၣ်ဆွံၣ်အဘျုး, ပှၤကညီအီၣ်ချံးသးပ့ၤနီၣ်ဆွံၣ်အဘျုးန့ၣ် ဆွံၣ်န့ၣ်န့ၣ် ဟးလူၤအီၣ်ချံးန့ၣ် တၢ်ဘှံးအသးအပျ့ၤလီၤကဲတုၤလၢဟီၣ်ခိၣ်ခိၣ်, ဘၣ်ဆၣ်သနာ်က့တုၤလၢမီၢ်န့ၢ်ဝဲဘျီ ပှၤကညီဟံးအီၣ်က့ၤအတၢ်, ပှၤဟံးအီၣ်က့ၤအတၢ်ဒီး ပှၤအီၣ်ဝဲလီၤပှီၢ်တဒုအီၣ်လၢ ပှၤသးပ့ၤနီၣ်က့ၤလၢဆွံၣ်အဘျုးအဖှိၣ်, အဃိနီၤ ပှၤသးပ့ၤနီၣ်လၢဆွံၣ်အဘျုးအဖှိၣ်ဒီး ကဲထီၣ်က့ၤလၢတၢ်ဒဲးဘးလီၤ ဖိသ့ၣ်လံၤသ့ၣ်ဧၢ. သုဝဲသ့ၣ်အံၤန့ၣ် အိၣ်ဒီးတၢ်အဲၣ်တၢ်ကွံ, အဲၣ်လီၤကွံလီၤသုသး, သုမ့ၢ်လီၤကီသုဟံၣ်သုဃီ, သုမ့ၢ်လီၤကီက့ၤသုဖိသုလံၤလၢခံတစိၤအိၣ်မုာ်အိၣ်ခုၣ်န့ၣ်, တၢ်လၢအပူၤကွံာ်န့ၣ် တဘၣ်အံၣ်လီၤဆီက့လီၤသးလၢအသုသ့ၣ်ဃိလၢၤတဂ့ၤ, တၢ်လၢအပူၤကွံာ်န့ၣ် ပူၤကွံာ်ဒၣ်ဝဲ, ဆိကမိၣ်အီၤဆူညါ, မၤအီၤဆူညါ, အီၣ်အီၤဆူညါ, မၤကစုအီၣ်ကစု, မၤကလ့ၣ်အီၣ်ကပာ်, မၤစုဒုးအီၣ်ကိာ်ပူၤ, ကမၣ်ကမၣ်လၢစှၤဟးဖျိးဟးဖျိးလၢအဘူး အဃိန့ၣ် သုဘၣ်အဲၣ်လီၤကွံလီၤသုသး, သ့ၣ်ခိၣ်မုၣ်ဃါသုတကျဲၤဒီး နါမုၢ်နါထံသုတမၤဘူး, ထီၣ်ကီၢ်သီၣ်သုတကၠီၣ်ရီဘီၣ်သိၣ်ကီးသုတကွၢ်မဲာ်, တၢ်ဃံတၢ်လၤကျိာ်ဖိစ့ဖိ တၢ်ဂ့ၤတၢ်ဝါန့ၣ် ကွၢ်သုဝဲတဘျီ, ကူၣ်သ့ၣ်ကဲလီၤတခွဲဘိ, လူၤအီၤတဂ့ၤဖိသၣ်ဖိ, ကူၣ်သ့ၣ်ပှၤဘၢလၢချၢ, ပီၢ်လီၤန့ၣ်ပိာ်မုၣ်ပိာ်မၢၤ, ထံတဝံလီၤန့ၣ်ဆွဲၣ်ဘီ, ဆွဲၣ်တသ့ၣ်ညါဆွဲၣ်ဝါလီၤ, တၢ်ဘူးန့ၣ်လဲၤဂုာ်နီၣ် တၢ်ယံၤနီၣ်လဲၤတတုၤ လဲၤကၢနီၣ်ဖဲသံၣ်ဖဲခုၣ်, လဲၤကၢနီၣ်ကျဲမုၢ်တဂ့ၤ, ကျဲမုၢ်ဒီးဆါဟီၣ်ခိၣ်ဘျ့, တၢ်လူၢ်ခိၣ်ဆိအလၢ်ကၠိ, ပဒဲအီၤလီၤန့ၣ်ပယိၤ, တၢ်လူၢ်ခိၣ်ဆိအလၢ်သဲ, ပယိၤအီၤလီၤန့ၣ်ပဒဲ, ဖိသ့ၣ်လံၤသ့ၣ် ကနၣ်လၢထါပူၤဒီး ပာ်သူၣ်ပာ်သးက့ၤမ့ၢ်ဂ့ၤက့ၤ, အဲၣ်လီၤကွံလီၤပသး, တၢ်လူၤကျိၣ်လူၤစ့လူၤတၢ်မုာ်တၢ်ခုၣ်တၢ်ဃံတၢ်လၤန့ၣ် ကွၢ်သုဝဲဒၣ်တဘျီ, ပာ်သးပှၢ်သိၣ်လီၤသီလီၤအဖိအလံၤလၢပျၢၤလၢညါ ဘၣ်ဃးလၢ တၢ်ကွၢ်မဲာ်ကျိၣ်ကွၢ်မဲာ်စ့န့ၣ် မၤဝဲလၢထါအပူၤန့ၣ်, တဲဒၣ်စူၣ်ပှၤကလုာ်, ကဲပှၤကုၢ်ပိာ်ပှၤခံအီၣ်ပှၤအ့ၣ်, ကျိၣ်လိအီၣ်ပှၤဆူၣ် စ့လိအီၣ်ပှၤချ့, ကျိၣ်လၢပှၤတၢ်စ့လၢပှၤဝဲ ကျိၣ်ပိာ်မဲာ်စ့ကျါသး, ကျိၣ်ဘၣ်ပှၤနုာ်စ့ဘၣ်ပှၤဆါ ကျိၣ်ဒီးယူၤစ့အိၣ်ဒီးပျဲ ကျိၣ်လၢပှၤဟံၣ်စ့လၢပှၤဃီ ကျိၣ်လၢပှၤထၢၣ်စ့လၢပှၤစု, လူၤအဃိအီၤလၢတဂ့ၤ, ဖိသ့ၣ်လံၤသ့ၣ်, မ့မ့ၢ်သုတၢ်န့ၣ် အဟဲက့ၤလၢသုကစၢ်အိၣ်လီၤ. အဃိန့ၣ်ဒီး တၢ်မံကဟဲကိးန့ၢ်သု, တၢ်ဃၢ်ကဟဲကိးန့ၢ်သု တဲဝဲဒၣ်. အဃိန့ၣ် ကိးဆၢအီၤနီတဂၤတဂ့ၤ, ဖိသ့ၣ်လံၤသ့ၣ်, သုမ့ၢ်ကိးဆၢအီၤတဂၤဂၤဒုး သုယူၢ်သုပျဲကထီၣ်နါလီၤ. အဃိန့ၣ် စူၢ်က့ၤနာ်က့ၤလၢ သုမိၢ်သုပၢ် သုဖံသုဖု ပှၤမံၤပှၤပှၢ်ကလုာ်က့ၤ, ပာ်သးပှၢ်ဒိလီၤလၢထါအပူၤတဲ လီၤတပှၢ်လၢသ့ၣ်ဒ့ချၢ, ပီၢ်ယၢ်တဘၣ်လိာ်လၢ်လၢ ခဲကဒီးကစဲၤခံန့ၢ်ပှၤ, ပဖိပလံၤခဲအံၤခီန့ၣ်ဒီး နၢ်ဝဲတပၢၢ်လၢၤဘၣ် တၢ်အိၣ်ဟံၣ်အိၣ်ဃီန့ၣ် သုကဘၣ်ပိာ်န့ၢ်က့ၤအကျဲ ဒ်သိးပှၤမံၤပှၤပှၢ်တဲလၢထါအပူၤလီၤ. တဲဒၣ်ဖီတကးထူလၢမ့ၢ်ဒၢ, ဖီတကးစ့လၢမ့ၢ်ဒၢ, ဖးလၢကျဲဆၢခိၣ်တဃၢၤ, ဖးလၢကျဲဆၢလာ်တဃၢၤ, ကလံၤအူထီၣ်နၢမူဘှၢ, ကလံၤအူလီၤနၢမူဘှၢ, နၢမူလၢဖီဂံၢ်သူၣ်ဒၢ, ပှၤမံၤသ့ၣ်ပှၤပှၢ်သ့ၣ်ဧၢ, မၤန့ၢ်အချံသူၣ်လီၤစၢၤ, သူၣ်လီၤစၢၤလိာ်သး တၢ်လီၢ်ဝဲန့ၣ် တၢ်ခုၣ်တၢ်ကဘၣ်အိၣ်, တၢ်အဲၣ်တၢ်ကွံအိၣ်, အိၣ်မူလၢတၢ်သိၣ်တၢ်သီလၢတၢ်ခုၣ်တၢ်ကဘၣ်ဖီလာ်, ပှၤမံၤပှၤပှၢ်လၢပျၢၤလၢညါန့ၣ် သိၣ်ဖိသိၣ်လံၤဆီဖိဆီလံၤန့ၣ် ဆီဝဲလၢတၢ်ခုၣ်တၢ်ကဘၣ်ဖီလာ်လီၤ. သုသ့ၣ်န့ၣ် တဲဝဲလၢထါအပူၤ, တဲဝဲဒၣ်ဒ်အံၤ, န့ၣ် ကီၢ်က့ရ့ယူၤကပၤကိး လီၤတဲာ်လၢထံကက့အိၣ်, ကက့အိၣ်ပှ့ၤအိၣ်လၢထံ, တၢ်နွံလူၢ်ဖးတၢ်နွံမံၤ, တၢ်နွံလူၢ်ထီဘျးအသး, တကဲတကဲဆီဖါဝါ, ဆီဖါဝါသံဘျးကၠီလဲၣ်, တဒၣ်အိၣ်ပှ့ၤဒၣ်ဝဲ, တဒၣ်အိၣ်ပှ့ၤကပုာ်လုာ်, တၢ်ဟိဒူၣ်ထုလၢအစု, တၢ်ဟိဒူၣ်ထုကၢၢ်ခိၣ်ဒၢ, ဖှိၣ်လၢဖိၣ်ဃဲအီၣ်မၤဘၢ, ဖိၣ်ဃဲမၤဘၢမၤတိၤဟး, ပှိၢ်လၢနီၢ်ဆီဒံၣ်တဂၤ, ဆီဒံၣ်ကွၢ်ကဲနီၢ်ဖိၣ်ဃဲ, ပှိၢ်လၢမုၣ်ဃဲအီၣ်ကွၢ်ဆွဲ, မုၣ်ဃဲကွၢ်ဆွဲတပှိၢ်ဒံး, ပှိၢ်လၢတၢ်တီအခီၣ်ထံး, န့ၣ်ထံၣ်ဧါန့ၣ် နၤလၢတၢ်တီတၢ်လိၤအခီၣ်ထံး, ဖိသ့ၣ်လံၤသ့ၣ်ဧၢ, အဲၣ်လီၤကွံလီၤသုသးအီၤ, ဖဲကၠိမူအဂဲၤခါန့ၣ် ယတဲပျးန့ၢ်သုလၢပှၤမံၤပှၤပှၢ်အတၢ်စံးတၢ်ကတိၤဒီး တိၢ်န့ၢ်ဖံးဃာ်အီၤ အဃိန့ၣ်ဒီး ဖံကသံဖံအီၣ်မးလီၤ, ဖုကသံဖုအီၣ်မးလီၤ, ဆူၣ်ပခိၣ်ဒံးမိၢ်အသီ, ဆူၣ်ပခိၣ်ဒံးပၢ်အသီ, ပှၤကယဲၢ်အဆူၣ်ကၠီလီၤ, တမ့ၢ်ပမူပတကိး, အီၣ်ခုၣ်ခိၣ်လၢမိၢ်အီၣ်လံ, အီၣ်နွဲၣ်ခိၣ်လၢပၢ်အီၣ်လံ, အီၣ်ခုၣ်ခိၣ်ပာ်ခုၣ်အချံ, အီၣ်နွဲၣ်ခိၣ်ပာ်နွဲၣ်အချံ, မ့ၢ်အီၣ်န့ၢ်အသီတမံၤ, ဘၣ်ယိၣ်ပဖိကမူသံ, အဃိန့ၣ် ဖိသ့ၣ်လံၤသ့ၣ်ဧၢ အဲၣ်လီၤကွံလီၤသုသးထီဘိတဘိယူၢ်ဃီ, မၤကစုအီၣ်ကစု, မၤကလံၣ်အီၣ်ကပာ်, မၤလၢဂီၤလၢဂီၤ, မၤလၢဟါအီၣ်လၢဟါလီၤ. အဲၣ်လီၤကွံလီၤသုသး, တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ်တၢ်လၢအရ့ဒိၣ်လီၤ. အဃိန့ၣ် ပှၤတဂၤန့ၣ်တဝံတၢ်မံၤ, ဝးတဘိန့ၣ်တတဲာ်ထံဘၣ်. အဃိန့ၣ်ဒီး ယတဲလီၤသုလၢထါအပူၤန့ၣ်ဒီး သူၣ်ဒိၣ်သးဖျိးနီတဂၤတဂ့ၤ, ပှၤလၢကနၣ်ဝဲမ့ၢ်သ့ဒီး နၢ်ဝဲအခီပညီကပၢၤလီၤ. အဃိန့ၣ် ဖိသ့ၣ်လံၤသ့ၣ်, တကတီၢ်အံၤပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. စံးဘျုးစံးဖှိၣ်ဘၣ်သုကိးဂၤဒဲး လၢသုကနၣ်ဘၣ်တၢ်တဲ ဒီးသုဟ့ၣ်ဂံၢ်ဘါန့ၣ် ဒီးပတၢ်ဆၢကတီၢ်ဒုးမ့ၢ်ဒၣ်ပှဲၤအံၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ ဘ့ၣ်မုာ်သးဖှံကိးဂၤဒဲး, မၤဒိၣ်အီၣ်ဒိၣ် မၤထီအီၣ်ထီ မၤလၢဂီၤလၢဂီၤ, မၤလၢဟါအီၣ်လၢဟါ, မၤကစုအီၣ်ကစု မၤကလံၣ်အီၣ်ကပာ် မၤစုဒုၣ်အီၣ်ကိာ်ပူၤ မၤလၢဂံၢ်အီၣ်လၢဘါ. အဃိန့ၣ်ဒီး ယတၢ်ဆၢဂ့ၤဆၢဝါသုန့ၣ် မ့ၢ်ဒၣ်ပှဲၤအံၤလီၤနီၤ. တၢ်ဘျုးလီၤနီၤ.